အိၣ်ဆူၣ်အိၣ်ချ့ ထံၣ်လိာ်ကဒီးသးအသီတဘျီလၢဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ် လါ August 8 သီနီၤ, 8 8 2024 ပကထံၣ်လိာ်သး ပကတဲန့ၢ်လိာ်သးတၢ်ဒုး တၢ်ဂ့ၢ်တၢ်ပိာ်ထွဲဘၣ်ဃးဝဲဒၣ်လၢတၢ်ဒုးမဲာ်သၣ်ခံဘ့ၣ် လၢအမ့ၢ်ဝဲဒၣ် Middle East ပြဿနာ ဒီး Ukraine အတၢ်ဒုးလၢ Russia န့ၣ်လီၤ. Original တၢ်ကစီၣ်အလံာ်ကမၤန့ၢ်အီၤ ယပာ်ဝဲ YouTube တၢ်ဂီၤမူအဖီလာ်ဖဲန့ၣ် မ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့ ပကတဲန့ၢ်လိာ်သးဒီးအလဲၤက့ၤဘၣ်ဃးတၢ်ဒုးတၢ်ယၤ ဒီးပကစးထီၣ်တဲဝဲဒၣ်ဘၣ်ဃးဆိဝဲဒၣ်လၢ Ukraine အတၢ်ဒုးန့ၣ်လီၤ. တမူသကိးသ့ၣ် ခဲခဲအံၤ အဝဲလီၤစ့ၣ်ဝံၤစါထီၣ်တစဲးတစဲးလံနီၤ. ဘၣ်မနုၤဃိလဲၣ်, စးထီၣ်ဝဲဒၣ်ဖဲ မုၢ်ခံနံၤအပူၤကွံာ်နီၤ စဲးတဲာ် 3 သီန့ၣ် မုၢ်ခံနံၤန့ၣ် အဝဲဒၣ် August 6 နီၤ, 6 7 8 ဒီးတနံၤညါအံၤ 3 သီဆဲးတဲာ်န့ၣ် Ukraine န့ၣ် ပျဲလီၤဝဲဒၣ်အသုး ပျဲလီၤဝဲဒၣ်အကါထဲး ပျဲလီၤဝဲဒၣ်အပှၤ လဲၤဝဲနုာ်ဝဲဒၣ်ဆူ Russia အကီၢ်ရ့ၣ်တဘ့ၣ် ဝ့ၢ်တဖျၢၣ် ဒ်သိးယတဲတ့ၢ်မဟါကအုတစဲးဖိန့ၣ်မ့ၢ်နီၤ, ဒီးသ့န့ၢ်ဝဲဒၣ်ဝ့ၢ်တဖျၢၣ်န့ၣ်လီၤ. အဃိန့ၣ်ဒီး လီၤကမၢကမၣ်က့နီၤ, တၢ်သံကွၢ်သံဒိးအိၣ်ဝဲဒၣ်အါမး ဘၣ်ဃးလၢတၢ်ဂ့ၢ်တခါအံၤ ပကတဲလိာ်သး, ဒီးဖဲတၢ်ဂီၤတဘ့ၣ်အပူၤန့ၣ် နကထံၣ်ဝဲဒၣ်နီၤ, ဖဲန့ၣ် တဲဝဲဒၣ်ဒ်အံၤ, စးထီၣ်ဝဲဒၣ်လၢ 6 သီ 7 သီ 8 သီဒီးတနံၤညါအံၤ 3 သီန့ၣ် ဆဲးတဲာ်အံၤန့ၣ် Ukraine န့ၣ် ဝဲနုာ်လီၤဒုးတၢ်မဟါကအု, ဝဲနုာ်ဝဲဒၣ်လၢ Russia ကီၢ်ပူၤနီၤ, ဝဲအံၤန့ၣ် ဘၣ်မနုၤဃိလဲၣ် ကီၢ်ဒီးပတဲတ့ၢ်မးလၢကီၢ်ဆၢ, ကီၢ်ဆၢလီၤ တမ့ၢ်လၢဝ့ၢ်ခိၣ်ဘၣ်နီၤ, ဘၣ်မနုၤလဲၣ် တၢ်ဒုးလၢအမၤသး တၢ်တပၤန့ၣ် ကဲဝဲဒၣ်မုၢ်ထီၣ်ဒီး လၢတပၤန့ၣ် ကဲဝဲဒၣ်မုၢ်ထီၣ်ကလံၤစိး, တၢ်တပၤန့ၣ် ကဲဝဲဒၣ် Ukraine မုၢ်ထီၣ်ကလံၤစိး, တၢ်ဒုး ဒ်သိးပတဲန့ၣ်နီၤ ခဲခဲန့ၣ် ကီၢ်ဆၢလၢအကဲဘူးလီၤအသးဒီး Russia ဒီး Ukraine န့ၣ် အိၣ်ဝဲဒၣ်ဖဲမုၢ်ထီၣ်ကလံၤစိးတၢ်တပၤအံၤ တရဲၣ်ဃီၤသးတုၤလၢ Kharkiv ဒီးတရဲၣ်ဃီၤသးတုၤဝဲဒၣ်လၢ အဝဲဒၣ် Kyiv လၢဝ့ၢ်ခိၣ် ခီဝဲဒၣ်ဆူ Belarus လၢနခီပၤမ့ၢ်နီၤ, အဝဲန့ၣ်န့ၣ် ဘၣ်ဃးလၢပဒုးနဲၣ်လီၤသး တဲဝဲဒၣ်ဒ်အံၤနီၤ မဟါကအုန့ၣ် တဲဝဲဒၣ်လၢအဂၤ300နီၤ, ဘၣ်ဆၣ်သနာ်က့န့ၣ် တၢ်ကစီၣ်တခါအံၤအီၤဒ်န့ၣ် မ့မ့ၢ်လၢ အဝဲဒၣ် Ukraine အကီၢ်ခိၣ်န့ၣ် Zelensky န့ၣ် တအိးထီၣ်ကိးပူၤနီတထံၣ်ဘၣ် တသဲဘၣ် မ့ၢ်တဲတသဲဘၣ်မ့ၢ်နီၤ ပာ်သးဘှ့ၣ်ယုၢ်လၢ်လီၤ. မ့ၢ်နာ်က့န့ၣ်လၢ Moscow Time နီၤ Moscow Time မ့ၢ်တပာ်ဖျါဝဲဒၣ်လီၤတံၢ်လီၤဆဲး ဒီးနီၣ်ဂံၢ်နီၣ်ဒွးဖဲပထံၣ်ဝဲဒၣ်ဖဲဖဲအံၤ Putin ကိးတၢ်အိၣ်ဖှိၣ် Russia သုးခိၣ်သုးနၢ်ပဒိၣ်ပှၢ်ကိးတၢ်အိၣ်ဖှိၣ်အဂ့ၢ်ဂီၢ်အူ ဘၣ်ဃးလၢတၢ်ဝဲနုာ်လီၤခးဝဲဒၣ် အကီၢ်မ့ၢ်နီၤ Ukraine ဝဲနုာ်လီၤခးဝဲဒၣ်ကီၢ်အံၤန့ၣ် 3 သီတီၢ်ပူၤအံၤန့ၣ် ဒုးခး ပိၢ်စၢ်န့ၣ် တၢတၢတနံၤန့ၣ် Ukraine ဝဲနုာ်လီၤဝဲဒၣ်အဂၤ300 Russia ဆှၢလီၤ helicopter ဆှၢလီၤကဘီယူၤဟဲခး ဒီးစံၣ် လၢခံန့ၣ်ထီၣ်ဒံးနီၤ လၢခံန့ၣ် အဝဲဒၣ် Ukraine က့ၤဝဲနုာ်လီၤအါန့ၢ်လီၤဒံးနီၤ အဂၤ100 အဂၤ100 စံးဒၣ်န့ၣ်နီၤ အဝဲဒၣ် Ukraine သုးန့ၣ် နုာ်လီၤဝဲဒၣ်ဆူ Russia ကီၢ်ပူၤန့ၣ် အဂၤ100 အဝဲန့ၣ် Moscow Time လၢ Russia တခီပၤပာ်ဖျါဝဲဒၣ် တၢ်ကစီၣ် Moscow Time ပာ်ဖျါဝဲဒၣ်လၢ အဂၤ100 ဒီးအဝဲဒၣ် ကါထဲး10 တခိၣ် ဒီးကါသုးန့ၣ် အဝဲဒၣ် 20 ခိၣ် ဒီးကါတရံးန့ၣ် ကါလၢအကဲဝဲဒၣ် ကိးဝဲဒၣ်မတၤလဲၣ် Stranger နီၤ ကဲဝဲဒၣ်ကါလၢ အမဲရကၤတၢ်နီၤ ကဲဝဲဒၣ်အမဲရကၤဟ့ၣ်လီၤအီၤ Ukraine န့ၣ်နီၤ တၢ်ခါန့ၣ် ပဘၣ်ပာ်သူၣ်ပာ်သး ပကတဲသးဟဲကအု ဒီးမ့မ့ၢ်သုးအီၤဒီးအကစၢ်သုးလီၤ မ့ၢ်ဧါ သုးအဂၤ100 ဒီးကါထဲးန့ၣ် 10 တခိၣ်ဒီးကါသုးဖးဒိၣ် အဘ့ၣ်ဖးဒိၣ်လဲၣ်မ့ၢ်န့ၣ် အခိၣ် 20 န့ၣ်လီၤ. အဝဲဝဲနုာ်လီၤဝဲဒၣ်ဒုးတၢ် 3 သီဆဲးတဲာ် ဒီးတဲဝဲဒၣ်လၢ Ukraine န့ၣ် သ့န့ၢ်ဝဲဒၣ် ဝ့ၢ်တဖျၢၣ်န့ၣ်နီၤ ဝ့ၢ်တဖျၢၣ်န့ၣ် ကိးဝဲဒၣ်လၢ ရှါစဟးမ့ၢ်နီၤ ရှါစဟးတဖျၢၣ်အံၤ အိၣ်ဝဲဒၣ်လၢကီၢ်ရ့ၣ် Kursk မ့ၢ်နီၤ ကီၢ်ရ့ၣ် Kursk တၢ်ဂီၤတပဲၣ်အံၤ တနကွၢ်လၢတၢ်ဂီၤတပဲၣ်အံၤနီၤ အဝဲန့ၣ်န့ၣ် Ukraine မၤန့ၢ်ဝဲဒၣ်န့ၣ်လီၤ. Ukraine မၤန့ၢ်ဝဲဒၣ်န့ၣ်လီၤ. ဒီးမ့ၢ်တဲအီၤဒီး မ့ၢ်တၢ်သးခုတခါလီၤ. ဒီးမ့ၢ်ကန့ၢ်ပှဲၤသီပှဲၤလါ ပတသ့ၣ်ညါဘၣ်နီၤ လီၤတံၢ်လံ. ဒီးခဲကဲအံၤဒီး အဝဲ Russia နာ်က့န့ၣ် ကိးတၢ်အိၣ်ဖှိၣ်နီၤ ကဆှၢလီၤအသုး ကဆှၢလီၤအပှၤ ကဟဲက့ၤနီဖျိးဝဲဒၣ်လီၤတံၢ်လံ. ဒီး Russia ထံဖိကီၢ်ဖိအိၣ်ဝဲဒၣ်ဖဲဖဲန့ၣ် ဘၣ်သံဝဲဒၣ်ယဲၢ်ဂၤဒီး ဘၣ်ဒိဝဲဒၣ် 31 ဂၤ ဒီးဘၣ် emigrate ဘၣ်စံၣ်ဝဲဒၣ်မ့ၢ်နီၤ ဘၣ်စံၣ်ဝဲဒၣ်လၢတၢ်ဒုးတၢ်ယၤန့ၣ် လၢအကထိန့ၣ်လီၤ. ကီၢ်ရ့ၣ်ခိၣ်ဖဲဝ့ၢ် ရှါစဟးတဖျၢၣ်အံၤနီၤ လၢ Russia တခီပၤန့ၣ် တဲဝဲဒၣ်လၢ ထံဖိကီၢ်ဖိကဒိးကဒ့ၣ်တၢ်ရၤမးနီၤ တဲဝဲဒၣ်လၢနသုဒီသဒၢဝဲဒၣ် နသု protect ဝဲဒၣ်ထံဖိကီၢ်ဖိ မ့ၢ်တန့ၢ်ဘၣ်ဒီး မ့ၢ်တန့ၢ်ဂ့ၤဂ့ၤဘၣ်ဒီး မၢဝဲပစံၣ်ဆိမ့ၢ်နီၤ မၢပစံၣ်မ့ၢ်ချ့မ့ၢ်ဧါ. အဃိဒီးလၢယါန့ၣ်ဒီး ထံဖိကီၢ်ဖိန့ၣ် ဘၣ်ဒိဝဲဒၣ် 31 ဂၤဒီးသံဝဲဒၣ် ယဲၢ်ဂၤန့ၣ်လီၤ. အဝဲန့ၣ်န့ၣ် ဒီးတဲဝဲဒၣ်လၢ တၢ်လီၢ်ဖဲန့ၣ်ဒီး Ukraine သ့ဝဲဒၣ်န့ၣ်လံ. ဒီးတၢ်လီၢ်တခါအံၤန့ၣ် ဘၣ်မနုၤဃိလၢ Ukraine ဘၣ်လဲၤလဲၣ်. တၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤဃိလၢအိၣ်လၢ Ukraine န့ၣ် အဝဲတနုာ်လီၤ အတနုာ်လီၤဒုးတၢ်ကြီကြီလၢ အတလဲၤဝဲနုာ်လၢ Russia ကီၢ်ကြီကြီဘၣ်မ့ၢ်နီၤ လၢအပူၤကွံာ်န့ၣ် ဝဲနုာ်ဖဲဖဲကီၢ်ဆၢတစဲးတမှဲး ဒီးတဲမ့ၢ်လၢအကသ့န့ၢ်ဝဲဝ့ၢ်ဒီဖျၢၣ်တစဲးတသ့ဝဲတန့ၢ်ဘၣ် တန့ၢ်ဘၣ်မ့ၢ်နီၤ. ဘၣ်ဆၣ်န့ၣ်တဘျီညါဒုးဒီး ဝဲနုာ်သ့ဝဲဒၣ်ဝ့ၢ်ဒီဖျၢၣ် ဘၣ်မနုၤဃိလၢအဘၣ်မၤလဲၣ် ဘၣ်မနုၤဃိလၢအဘၣ်လဲၤလီၤဝဲဒၣ်လၢအတၢ်တိာ်အိၣ်ဒ်လဲၣ် အတၢ်ပညိၣ်အိၣ်ဒ်လဲၣ်နီၤ တဲဝဲဒၣ်ဒ်အံၤနီၤ. ဒီးလီၤတံၢ်လံလၢ Russia ဒုးကပာ်ဒ့ၣ်ပာ်ကမၣ်ဝဲဒၣ်အမဲရကၤလီၤ. ခံမံၤတမံၤန့ၣ် တၢ်လၢပဘၣ်ပာ်သူၣ်ပာ်သးလၢ Ukraine လဲၤဝဲနုာ်လီၤဒီးကၠီၤဃုာ်ဝဲဒၣ်ဒီးစုကဝဲၤလၢပတဲဝဲဒၣ် ကါထဲးနီၤ ကါထဲးဒီးကအိၣ်ဝဲဒၣ်ဒီး ကါထဲးန့ၣ်ကဲစုကဝဲၤတခါလီၤနီၤ ဘၣ်မနုၤဃိလဲၣ် တၢ်ကါထဲးန့ၣ်အိၣ်ဒီးမျိာ်မ့ၢ်ဧါ. ပကါသုးမ့ၢ်ဧါ ကါသုးန့ၣ်အိၣ်ဒီးမျိာ်အိၣ်ဒီးပှၤခးတၢ်ကျိလၢအခိၣ်သၣ်ဃံန့ၣ်ဧါ အဃိဒီးသ့ၣ်တဖၣ်န့ၣ်မ့ၢ်ဝဲဒၣ်အမဲရကၤတၢ်န့ၣ်လီၤ. အဝဲန့ၣ် ပြဿနာ ကထီၣ်လီၤနီၤ. ပှၤသူၣ်ပှၤသးဒီပုၢ်ဝဲၢ် ပမ့ၢ်သ့ၣ်နီၣ်ထီၣ်က့ၤလၢအမဲရကၤန့ၣ် ဟ့ၣ်လီၤဝဲဒၣ် Ukraine အစုကဝဲၤသ့ၣ်တဖၣ်န့ၣ် တတဲဝဲဒၣ်လၢနကဘၣ်လဲၤ ကၠီၣ်ထီၣ်ဝဲဒၣ် နကဘၣ်လဲၤဒုးဝဲဒၣ်လၢ Russia ကီၢ်ပူၤဘၣ်တၢ်တခါန့ၣ် ကမၣ်ဝဲဒၣ် policy မ့ၢ်နီၤ. အဝဲဒၣ်ပှၤပာ်လီၤဃာ်န့ၣ် တၢ်သိၣ်တၢ်သီလၢ Ukraine ကဘၣ်သူဝဲဒၣ်စုကဝဲၤလၢပှၤဟ့ၣ်လီၤန့ၣ်ကဲလဲၣ်. ဒီးမ့မ့ၢ်လၢကျိခးတၢ်ယံာ်ထီၣ်ဒီး ပှၤဟ့ၣ်အခွဲးလၢနခးန့ၣ် ခးအီၤလၢနကီၢ်ပူၤခးကၠိ တမ့ၢ်လၢလဲၤကၠီၣ်ဃီၤဝဲဒၣ်ဒီး လဲၤကၠီၣ်ဃီၤလၢ Russia ကီၢ်ပူၤဒီးခးတမ့ၢ်ဘၣ်နီၤ ကဲနီၤတသ့ဘၣ်. ဒ်သိးပတဲလၢဂံၢ်ထီဘိဒီးဘၣ်ဆၣ်န့ၣ်ဒီး ခဲကဲန့ၣ် ကဲထီၣ်သးလံ လၢကါထဲးအတဆံတခိၣ်ဒီး ကါသုးအခိၣ်ခံဆံဒီး Ukraine သုးဝဲနုာ်လီၤန့ၣ်ဒီး အဝဲန့ၣ်တဲဝဲဒၣ်မ့ၢ်ဝဲဒၣ်အမဲရကၤသုးန့ၣ်လီၤ. ဒီးဖဲဖဲန့ၣ်ဒီးအမဲရကၤတဲတသ့ၣ်ညါထွဲတၢ်နီတမံၤဘၣ်နီၤ. အဝဲဒၣ် အမဲရကၤပှၤဟ့ၣ်တၢ်ကစီၣ် အမဲရကၤပှၤ ပဒိၣ်ပှၤတိၤလီၤ ပှၤကတိၤလီၤတၢ်ကစီၣ် ပဒိၣ်ခၢၣ်စးန့ၣ်မ့ၢ်နီၤ တဲလီၤဝဲဒၣ်လၢ John Kirby မ့ၢ်ဂ့ၤ အဝဲတဲလီၤဝဲဒၣ်လၢ ဘၣ်ဃးလၢတၢ်ဂ့ၢ်တခါအံၤန့ၣ် တဲဝဲဒၣ်အမဲရကၤဒုးတသ့ၣ်ညါထွဲတၢ်နီတမံၤဘၣ်. စံးတၢ်န့ၣ်ဒီး Ukraine ကလဲၤမၤတၢ်ဘျီအဝဲအံၤန့ၣ် အတတဲသကိးတၢ်ဒီးအမဲရကၤနီတဘျီ နီတမံၤဘၣ်နီၤ တသံကွၢ်ဘၣ် တတဲအါနီတမံၤဘၣ်. အကဲဝဲဒၣ်လၢအမဲရကၤတသ့ၣ်ညါထွဲဘၣ်လၢတၢ်ရဲၣ်တၢ်ကျဲၤတခါနီတမံၤဘၣ်နီၤ. ဒီးကဘၣ်တဲဆိဝဲ မ့ၢ်တတဲဒီးခဲကအုဒီး အဝဲဒၣ် Russia န့ၣ်ကတဲကဒီးအီၤလၢ အဝဲအံၤန့ၣ်မ့ၢ်ဝဲဒၣ် အမဲရကၤတၢ်ဟ့ၣ်ကူၣ်လီၤ အမဲရကၤတၢ်ဆီၣ်ထွဲလီၤ မ့ၢ်ဧါ ဘၣ်ဆၣ်လၢအမဲရကၤတဲဝဲလၢ Ukraine တၢ်လဲၤဝဲနုာ်လီၤဘျီညါ တသးတသ့ၣ်ညါထွဲနီတမံၤဘၣ် တသ့ၣ်ညါဆိတၢ်နီတမံၤဘၣ်နီၤ. ဒီးကဲထီၣ်သးဝံၤလံဒီး နၢ်ဟူဒီးလၢပၣ်ဃုာ်ဒီးလၢအမဲရကၤကါထဲး ကါသုးသ့ၣ်တဖၣ်န့ၣ်ဒီး အဃိန့ၣ်ဒီး တၢ်သံကွၢ်အိၣ်ထီၣ်ဝဲဒၣ်လၢအမဲရကၤအိၣ် ဘၣ်ဒီးဖဲဖဲဒီး ခဲခဲအံၤဒီးအမဲရကၤတခီပၤဒီး ဝဲဒၣ်လၢ ခဲခဲအံၤဒီး အဝဲသ့ၣ်န့ၣ်အိၣ်ဝဲဒၣ်လၢ တၢ်ကိးသမံသမိးဒီးတၢ်သံကွၢ်သံဒိးဝဲဒၣ်လၢ Ukraine တခီပၤန့ၣ်လီၤ. မ့ၢ်ဧါ ကါထဲးပၣ်မ့ၢ်ဧါ အပှဲၤခိၣ်လဲၤဒ်သိးလၢ Russia တဲဝဲန့ၣ် မ့ၢ်ဧါ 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 မနုၤမတၤဒီး နလဲၤဘၣ်မနုၤလီၤ ဘၣ်လီၤနဘၣ်လဲၤမ့ၢ်ဧါ တၢ်စုတၢ်ဝဲၤလၢယဟ့ၣ်လီၤနၤသ့ၣ်တဖၣ်န့ၣ် ယတတဲနၤလၢနကဘၣ်လဲၤဒ်ဒ်ဘၣ်မ့ၢ်ဧါ ဒ်သိးပတဲန့ၣ်မ့ၢ်နီၤ. ဒီးဖဲဖဲအံၤန့ၣ်နီၤ တၢ်ဂ့ၢ်တခါန့ၣ်လၢ Ukraine ဟီဒုးအဲၣ်ဒိးလဲၤဝဲနုာ်လီၤဝဲန့ၣ်န့ၣ် တဲဝဲဒၣ်ဒ် တၢ်သံကွၢ်အိၣ်ထီၣ်ဝဲဒၣ်ဒီးဖဲဖဲန့ၣ် ပှၤ expert ပှၤနုာ်ပံနၢ်ပၢၢ်တၢ်သ့ၣ်တဖၣ်န့ၣ် တဲဝဲဒၣ်ဒ်မ့ၢ်နီၤ professional သ့ၣ်တဖၣ်န့ၣ်နီၤ လၢအဝဲ တဲဝဲဒၣ်လၢ Ukraine န့ၣ် အဲၣ်ဒိးဒုးနဲၣ်စ့ၢ်ကီးဝဲဒၣ်လၢအသိၣ်အမှံၤလၢ Europe မ့ၢ်ဂ့ၤ ဒီးအမဲရကၤမ့ၢ်ဂ့ၤန့ၣ် အဲၣ်ဒိးဒုးထံၣ်ဘၣ်ဝဲဒၣ်လၢအဝဲအံၤနီၤ တၢ်လၢ Ukraine defensive Ukraine တၢ်ဒီသဒၢလီၤအသးန့ၣ် တမ့ၢ်ဝဲဒၣ်ထဲလၢ အိၣ်ခိးဝဲဒၣ်လၢပှၤဟဲခးနၤမးဒီး နကဘၣ်ခးဆၢအီၤ နကဘၣ်ဒီသဒၢနသးတခါန့ၣ်တမ့ၢ်ဘၣ်နီၤ. တၢ်လၢ defensive Ukraine တဲဝဲန့ၣ် နမ့ၢ်ထံၣ်ကၠိဝဲဒၣ်ပှၤအိၣ်ဝဲဒၣ်ဖဲန့ၣ် မျိာ်ကွၢ်ကၠိဃီၤနၤလံန့ၣ်နီၤ အလီၢ်မ့ၢ်အိၣ်လၢနမ့ၢ်ဘၣ်ခးဆိဒီးနခးသ့လီၤ. အလီၢ်မ့ၢ်အိၣ်လၢနမ့ၢ်ဘၣ်နုာ်လီၤမၤဟးဂီၤ နဘၣ်နုာ်လီၤမၤဟးဂီၤသ့လီၤ. စံးတၢ်န့ၣ် တၢ်တပာ်အံၤန့ၣ် မတၤဒုးအိၣ်လဲၣ် ဒီးဘၣ်မနုၤအဃိလၢ Ukraine ဘၣ်လဲၤဝဲနုာ်လီၤလဲၣ် မ့ၢ်ဧါ. Ukraine ဒီးပနၢ်ဟူဘၣ်လၢအခဲခဲန့ၣ် အသုးတအိၣ်အါဘၣ် လိၣ်ဘၣ်သုးအါဒီးအသုးတစှၤက့ၤလီၤ နမ့ၢ်ဧါ. အဝဲလဲၤမၤထီၣ်ကဒီး ပြဿနာ ဖဲဖဲ လၢအဝဲန့ၣ်ခီန့ၣ် Russia မ့ၢ်ဟဲမၤဖှိၣ်အီၤဒီးကမၤဒ်လဲၣ်မ့ၢ်ဧါ. ယတတဲသးပ့ၤနီၣ်ရှဲဒၣ်ဂီၤမူ ယကလဲၤရှဲဒၣ်အီၤကဲး အဃိန့ၣ် ဘၣ်ဃးလၢတၢ်တပာ်အံၤဒီးပနၢ်ပၢၢ်လံမ့ၢ်နီၤ. တဲဝဲဒၣ်ဒ်အံၤ အဝဲ Ukraine တဲဝဲဒၣ်လၢတၢ်လီၢ်အဝဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်တတီၤလၢ Russia န့ၣ် ဆှၢဃီၤဝဲဒၣ်အသုး အစ့ၢ်ကီး အတၢ်အီၣ်တၢ်အီအကျဲသ့ၣ်တဖၣ်န့ၣ် ဟဲဃီၤဝဲဒၣ်ဖဲဝ့ၢ်တဖျၢၣ်အံၤဒီး လဲၤဒုးတၢ် လဲၤဃီၤဝဲဒၣ်ဆူ အလဲၤ attack တၢ်လၢဝ့ၢ်ခိၣ်မ့ၢ်ဂ့ၤ လၢ Kharkiv မ့ၢ်ဂ့ၤန့ၣ်မ့ၢ်နီၤ သူဝဲဒၣ်ကျဲတဘိအံၤအဃိန့ၣ်လီၤ. မ့ၢ်ဝဲဒၣ် အဃိန့ၣ် အသ့ဝဲဒၣ်တၢ်လီၢ်တကွဲးအံၤမ့ၢ်န့ၢ်နီၤ ဝ့ၢ်တဖျၢၣ်အံၤန့ၢ်လံဘျီန့ၣ် အကကဲဝဲဒၣ်တၢ်မၤစၢၤလၢ Ukraine အဂီၢ် လၢဒ်သိးလၢ Russia သ့ၣ်တဖၣ်န့ၣ် ကဟဲထီၣ်ဝဲဒၣ်ဒီးကဆှၢထီၣ်ဝဲဒၣ်အစ့ၢ်ကီးသ့ၣ်တဖၣ်န့ၣ် အကျဲကပံာ်လၢကဝဲနုာ်လီၤဝဲဒၣ်ဆူ ဝဲနုာ်လီၤခးဒၣ်လၢကီၢ်ပူၤအါထီၣ်အါထီၣ်န့ၣ်မ့ၢ်နီၤ. အဃိသတးန့ၣ် Ukraine တဲဒၣ်ဘၣ်ဝဲနုာ်လီၤ ခံမံၤတမံၤနီၤ တဲဝဲဒၣ်ဝ့ၢ်တဖျၢၣ်အံၤန့ၣ် အိၣ်ဝဲဒၣ်ဒီးအကဲဝဲဒၣ် Gazprom ဒ်သိးလၢပှၤထုးထီၣ်ဝဲဒၣ် natural gas အလီၢ်ကျဲမ့ၢ်နီၤ industry factory ဖဲန့ၣ် ဖးဒိၣ်ကံတခါ ဖးဒိၣ်ကံတတီၤလၢ အဝဲသ့ၣ်ဆှၢဝဲဒၣ် natural gas လဲၤဝဲဒၣ်ဆူကီၢ် Europe အဘူးအတံၢ်ဖဲန့ၣ်တနီၤ ဒီးပသ့ၣ်ညါဝဲဒၣ်မ့ၢ် Hungary အကျါန့ၣ်မ့ၢ်နီၤ ဒီးစးထီၣ်လၢ Russia မၤတၢ်ဒုးဒီး Ukraine န့ၣ် Europe ထံကီၢ်အါဘ့ၣ် sanction ဝဲဒၣ် Russia လၢတဟံးစၢၤဝဲဒၣ် natural gas ဘၣ် တဟံးစၢၤဝဲဒၣ်သိဘၣ် ဘၣ်ဆၣ်သနာ်က့ Hungary ကီၢ်တဘ့ၣ်န့ၣ် ဟီဒ်န့ၣ်ထီဘိန့ၣ် အဝဲ ပကတဲပှၤ sanction တၢ်ကျါန့ၣ် အဝဲတပာ်ဘၣ်နီၤ အဝဲအတၢ်ရ့လိာ်သးဒီး Russia န့ၣ် ဂ့ၤထီဘိလီၤ. ဒီးတဲဝဲဒၣ်လၢ တၢ်ခံသၢလၢအဝဲဒၣ် Ukraine ဝဲနုာ်လီၤသ့ဝဲဒၣ် Russia အဝ့ၢ်တဖျၢၣ်အံၤန့ၣ်န့ၣ် သိလၢ Europe ကီၢ်တနီၤလၢအပှ့ၤဒံးဝဲဒၣ် natural gas လၢ Europe ကီၢ်တနီၤလၢအပှ့ၤဒံးဝဲဒၣ် natural gas လၢ EU မ့ၢ်ဂ့ၤ sorry ဒ်သိး Hungary သ့ၣ်မ့ၢ်ဂ့ၤန့ၣ် တဲဝဲဒၣ် natural gas သ့ၣ်တဖၣ်န့ၣ် အပှ့ၤထီၣ်မ့ၢ်နီၤ အပှ့ၤထီၣ်ဝဲဒၣ်ရူးခီဖျိသးလၢ တၢ်ထုးထီၣ်ဝဲဒၣ်တၢ်ကဆှၢဝဲဒၣ် gas သ့ၣ်တဖၣ်န့ၣ်ဆူ Europe န့ၣ် အဝဲတဒ်သိးလၢအပူၤကွံာ်တဘၣ်မ့ၢ်နီၤ ဘၣ်မနုၤတၢ်လီၢ်သ့ၣ်တဖၣ်ဒီး အကဲဝဲဒၣ်ခဲခဲအံၤဒီး Ukraine ထီၣ်သ့ဝဲဒၣ် Ukraine ဆီလီၤပာ်စၢၤအသးမ့ၢ်နီၤ. ဆီလီၤပာ်စၢၤသးအဃိန့ၣ်န့ၣ်ဒီး အဝဲကဲထီၣ်ဝဲတၢ်ကီတၢ်ခဲ ဒီးပတဲတၢ်ကီတၢ်ခဲမ့ၢ်အိၣ်ထီၣ်ဒ်န့ၣ် တၢ်တဲတဲမ့ၢ်အိၣ်လီၤတၢ်ပှ့ၤတၢ်ကလံၤဟီဒ်န့ၣ် လၢပှၤကဒိးန့ၢ်ဘၣ်သ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒၣ်ပှ့ၤဒိၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ်တခါ ဒီးပမ့ၢ်က့ၤကွၢ်တကပၤ သမူသကိးဒ်သိးပတဲနီၤ မ့ၢ်ကမ့ၢ်ဝဲဒၣ်တၢ်သးခုတခါလၢ အဝဲဒၣ် Ukraine သ့ၣ်တဖၣ်န့ၣ်အဂီၢ် တၢ်မၤနၢၤ ဒီးမၤပျးဝဲဒၣ် မၤပျးဝဲဒၣ်ဒီးမၤဝဲဒၣ်ဒီးတၢ်န့ၢ်ကစီဒီ ဒီးပတဲန့ၣ် ကပံာ်မ့ၢ်ဆီလီၤဒံးဝဲသးဖဲန့ၣ်ဘဲဘဲဒီး ကပံာ်တ့ၢ်ဝဲဒၣ်ကျဲသ့ၣ်တဖၣ်န့ၣ်လၢ အဝဲဒၣ် Russia အစ့ၢ်ကီးသ့ၣ်တဖၣ်န့ၣ် ကဟဲထီၣ်ဒီးတဖျိလၢၤဘၣ်. ဘၣ်မနုၤအဃိလဲၣ် လၢအဝဲဒၣ်မုၢ်ထီၣ်တကပၤကီၢ်ရ့ၣ်လွံၢ်က့ ဒ်သိးပကိးဝဲဒၣ် Luhansk Donetsk အဝဲဒၣ် မတၤဒ်လဲၣ် ကီၢ်ရ့ၣ်လွံၢ်က့န့ၣ်မ့ၢ်နီၤ ယသးပ့ၤနီၣ်အမံၤလံ လၢမုၢ်ထီၣ်တခီပၤန့ၣ် အဝဲ Russia ဟံးဝဲကၠီလံ ဒီး စးထီၣ်လၢ Ukraine န့ၢ်ဘၣ်ဝဲဒၣ်ကဘီယူၤ F-16 ဝံၤလီၢ်ခံဒီးတဲလီၤဝဲဝံၤန့ၣ်နီၤ Russia န့ၣ် ခးတၢ်လၢ Kyiv နီၤ လၢ Ukraine ခိၣ်န့ၣ်ဆူၣ်မး ဆှၢဃီၤဝဲဒၣ်သုးသ့ၣ်တဖၣ်န့ၣ်လၢ Kharkiv ဆူၣ်မး အဃိသတးဒီးအဝဲ တၢ်လၢ Ukraine ကဘၣ်မၤဝဲဒၣ်န့ၣ် ကဘၣ်ဒီၣ်တဲာ်ဝဲဒၣ်ကျဲ ကျဲအိၣ်တဘိန့ၣ်လီၤ လၢအဝဲ ဝ့ၢ်တခါခါန့ၣ်လီၤ အဝဲဟဲဃီၤဝဲဒၣ်ဆူ Ukraine ကီၢ် ကီၢ်လၢကဟဲမၤတၢ်ဒုးမ့ၢ်န့ၣ် အဃိသတးန့ၣ်ဒီးသုးသ့ၣ်တဖၣ်န့ၣ် လဲၤဆံၣ်ဃီၤဝဲဒၣ်ဆူ Kharkiv နီၤ လဲၤအဲၣ်ထဲးဒၣ်လၢန့ၣ်ဘၣ် ဆူၣ်မးအဖီခိၣ်န့ၣ်ဒီး Ukraine န့ၣ် ဘၣ်သူဝဲဒၣ်ကျဲတဘိလၢဒ်သိးလၢ အဝဲဒၣ်ပကတဲလဲၣ် Russia န့ၣ် အဝဲ ကဟဲက့ၤကဒါက့ၤဝဲဒၣ်ဆူတၢ်လီၢ်လၢတပၣ်အံၤမ့ၢ်နီၤ ဒ်သိးလၢတၢ်ဒုးလၢ Kharkiv သ့ၣ်တဖၣ်န့ၣ် ကစၢ်လီၤ သုးလၢအဝဲဒၣ်တဖိထီၣ်ဝဲဒၣ်လၢ Kharkiv တဖၣ်န့ၣ် ကစၢ်လီၤဒီး ကဟဲက့ၤကဒါက့ၤဝဲဒၣ်ဆူ မုၢ်ထီၣ်လၢတခီပၤမ့ၢ်နီၤ လၢအလဲၤထီၣ်န့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် အဂီၢ်န့ၣ်လီၤ. အဃိဒီး ဒ်သိးပတဲန့ၣ် အကဲဝဲဒၣ် Ukraine play ဝဲဒၣ်မ့ၢ်နီၤ Ukraine ဂဲၤလိာ်ကွဲဝဲဒၣ် chess ဂဲၤလိာ်ကွဲဝဲဒၣ် cross ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်သိးပတဲန့ၣ် ဒီးအဝဲန့ၣ် ပကကွၢ်ကဘၣ်ဒံးပှဲၤသီလၢသၢသီလံမ့ၢ်နီၤ ဒီးခံဂၤဒီးအသ့ဝဲဒၣ်န့ၣ် နာ်က့ဒီးဒ်သိးပတဲန့ၣ် Moscow ဟီဒုး Moscow Time တၢ်ကစီၣ် Russia တခီပၤဒီးတဲဝဲဒၣ် လီၤတံၢ်လီၤဆဲး ဘၣ်ဆၣ်နာ်က့မ့ၢ်လၢ Ukraine ကီၢ်ခိၣ်တဂၤဒီးတအိးထီၣ်ကိးနီၣ်ထံၣ်ဘၣ်. နာ်က့န့ၣ် လၢအကျါန့ၣ် သုးခိၣ်တဂၤတဲဝဲဒၣ်လၢ တၢ်ရဲၣ်တၢ်ကျဲၤဟဲအံၤကကဲထီၣ် အဝဲ တၢ်ရဲၣ်တၢ်ကျဲၤဟဲအံၤမၤသးလၢအဝဲဒၣ် Ukraine ဝဲနုာ်လီၤဝဲဒၣ် သ့ဝဲဒၣ်ဝ့ၢ်တဖျၢၣ်လၢ Russia အကီၢ်ပကိးဝဲဒၣ်မက ဝ့ၢ်ရှါဟးတဖျၢၣ်န့ၣ်န့ၣ် အဝဲဒၣ် Kursk ကီၢ်ရ့ၣ်န့ၣ် တသ့ၣ်ညါထွဲဘၣ်. ဘၣ်မနုၤအဃိလဲၣ် တၢ်သုးကျိၤသုးရ့ၣ်နာ်က့အိၣ်ဒီဒူၣ်ဒီထၢအံၤမ့ၢ်နီၤ တုၤလၢအကဲထီၣ်သးအုးမးန့ၣ် အဝဲသ့ၣ်ညါဝဲဒီးအ post လီၤဝဲဒၣ်ဒီးကွဲးလီၤဝဲဒၣ် မ့ၢ်တၢ်လၢ Ukraine ကြၢးမၤဝဲဒၣ်န့ၣ်လီၤ. မ့ၢ်တၢ်လၢ Ukraine ကြၢးမၤဝဲဒၣ်လီၤ. ကြၢးမၤစံးတၢ်န့ၣ်ဒီး ဒ်သိးပတဲန့ၣ်မ့ၢ်နီၤ နထံၣ်ဝဲဒၣ်လၢ တၢ်တခါန့ၣ် ကြၢးလဲၤစံးတၢ်န့ၣ်ဒီး ဒုၣ်ဒါစ့ၢ်ကီးဟဲကျဲဖဲန့ၣ်နီၤ တၢ်လၢလၢအရ့ဒိၣ်လၢနကဘၣ်မၤဟးဂီၤဝဲဒၣ်ဒုၣ်ဒါအကျဲသ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်အဃိန့ၣ်ဒီး အဝဲဒၣ်နမ့ၢ်လဲၤဝဲနုာ်လီၤဆိဒီးနမၤမ့ၢ်န့ၢ်ဆိ နသ့မ့ၢ်န့ၢ်ဆိဒီးအဝဲဒၣ် ကကဲဝဲဒၣ် တၢ်ဒီသဒၢဝဲဒၣ်လၢသုးသ့ၣ်တဖၣ်ဒုၣ်ဒါသ့ၣ်တဖၣ်ကဟဲထီၣ်တဖိနၤ အါထီၣ်အါထီၣ်အဂီၢ်န့ၣ်မ့ၢ်နီၤ မ့ၢ်တၢ်လၢအကြၢးန့ၣ်လီၤ. အဃိန့ၣ်ဒီး ကီၢ်ရ့ၣ်လွံၢ်ဘ့ၣ်လၢအဝဲဒၣ် Russia ဟံးန့ၢ်ဝဲဒၣ်လၢမုၢ်ထီၣ် ဒီးလၢထံလၢသီခဲကဲမးန့ၣ် Ukraine လဲၤဟံးန့ၢ်ကီၢ်က့ အဝဲဒၣ် Russia အဝ့ၢ်ဖိတဖျၢၣ်ဖဲဖဲန့ၣ်နီၤ ဝ့ၢ်ဖိတဖျၢၣ်န့ၣ် မၤသးစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါလၢပတဲ ဒ်သိးပတဲန့ၣ် ပတနၢ်ဟူဘၣ်ကြီကြီဘၣ်တၢ်ဒ်အံၤမ့ၢ်နီၤ ခီဖျိသးလၢ Ukraine နာ်က့ဒီး အဝဲနာ်လီၤသးလံ ဒီးမၤဝဲဒၣ်လံဒီး လၢအကျိၤအကျဲတၢ်သၢသီတီၢ်ပူၤဒုးမၤဝဲဒၣ်န့ၣ်မ့ၢ်နီၤ ဘၣ်ဆၣ်နာ်က့ဒီး ပကကွၢ်ဆိဝဲဆူမဲာ်ညါန့ၣ်ဒီး အဝဲ မ့ၢ်ကမၤကဒီးအသးကဲလဲၣ် ဆူမဲာ်ညါဒုး အဝဲ Russia ကဟဲက့ၤထီၣ်ကဒါကဲလဲၣ်နီၤ ဒီးဖဲလၢတၢ်အိၣ်ဖှိၣ်နံၤဝဲအံၤ Putin တဲဝဲဒၣ်လၢ Ukraine တၢ်မၤတခါအံၤဒုး မ့ၢ်တၢ်လၢအ cross ဝဲဒၣ် red line နီၤ အတၢ်ကမၣ်ဖးဒိၣ်ညါ အကျဲကမၣ်ဖးဒိၣ်ညါ စံးတၢ်န့ၣ်နီၤ အဝဲထံဖိကီၢ်ဖိလၢ ပတဲဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ လၢအဘၣ်စံၣ်လၢဝ့ၢ်တဖျၢၣ်န့ၣ်နီၤ အဝဲ Putin တဲဝဲဒၣ်လၢ Ukraine အတၢ်မၤတခါအံၤန့ၣ် cross ဝဲဒၣ် red line မ့ၢ်နီၤ တၢ်ကမၣ်ဖးဒိၣ်ညါ အတၢ်ကမၣ်စံးတၢ်န့ၣ် အဲၣ်ဒိးတဲဝဲဒၣ်လၢ လၢ Ukraine မၤဝဲဒၣ်ဒ်အဃိန့ၣ်နီၤ အဝဲဒၣ် Russia န့ၣ် ကထီၣ်ဟံးန့ၢ်ဝဲဒၣ် Russia န့ၣ် ကဆဲးဟံးအါထီၣ်ဝဲဒၣ် Ukraine အဟီၣ်ခိၣ်န့ၣ်လီၤ. ဒ်သိးပတဲန့ၣ် ခဲခဲဒုး 20% န့ၣ် အိၣ်လၢအစုပူၤလံ ပၢဝဲလံ ပာ်ထီၣ်အခိၣ်အနၢ်လံ ဟ့ၣ်လီၤဝဲ citizen လံ လၢအပူၤကွံာ်ကီၢ်ရ့ၣ်လွံၢ်ဘ့ၣ်လၢပတဲမုၢ်ထီၣ်တကပၤ 20% န့ၣ်မ့ၢ်နီၤ လၢကျဲဒ်အဃိန့ၣ် Russia တဲဝဲဒၣ်လၢမ့ၢ် Ukraine ဒုးအကီၢ်ဒုး Russia ကဘၣ်ဟံးအါထီၣ်ဝဲဒၣ်န့ၣ်လီၤ. သးကဟံးအါထီၣ်ဝဲဒၣ် Ukraine အကီၢ်နီၤ ကဟံးအါထီၣ်ဝဲပှဲၤမျးကယၤန့ၣ် ပတသ့ၣ်ညါဘၣ်နီၤ အိၣ်လၢတၢ်ရဲၣ်တၢ်ကျဲၤဖီခိၣ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ကကါန့ၣ် တခါ ဒုးလိာ်သးဆူၣ်မး ဒုးလိာ်သးလၢတၢ်လီၢ်ကိးပူၤဒဲးလီၤ ဒ်သိးပတဲန့ၣ်မ့ၢ်နီၤ ဒီးခဲကပကလဲၤဝဲဒၣ်ဆူမဲာ်ညါတခါ သမူသကိးသ့ၣ် ပကလဲၤတဲန့ၢ်လိာ်သးဘၣ်ဃးလၢ ယတဲဆိလၢတၢ်ဒုးလၢ Gaza ပူၤတစဲးဖိနီၤ ဝံၤမးယကတဲဝဲဒၣ်ဘၣ်ဃးလၢ Iran Israel sorry တၢ်ဒုးလၢ Gaza ပူၤန့ၣ် နုာ်လီၤဝဲဒၣ်လၢ 11 လါနီၤ နုာ်လီၤဝဲဒၣ် 11 လါမ့ၢ်ဧါ နုာ်လီၤ 12 လါဧါ အဝဲ ခဲခဲအံၤန့ၣ် ပှၤသံထီၣ်ဘးဝဲဒၣ်လၢ 396,600 ဂၤလၢ Palestine ထံဖိကီၢ်ဖိ ဒီးသုး Hamas လၢအိၣ်ဝဲဒၣ် Gaza ပူၤတရၢၣ်မ့ၢ်နီၤ ထီၣ်ဘးဝဲဒၣ်သၢခွံဃုဝးဝး 3600ဂၤလံန့ၣ်လီၤ. သံနီၤန့ၣ် မ့ၢ်ဘၣ်ဒိဒုး ဃိးကလး ခွံကလးလၢန့ၣ်လံ. ဒီးအဝဲ တနံၤညါစ့ၢ်ကီးနီၤ အဝဲပကတဲလဲၣ် Hamas တဲဝဲဒၣ်လၢပာ်ဖျါဝဲဒၣ် video clip တခါလၢအဝဲသ့ၣ်ခးဟးဂီၤဝဲဒၣ် Ukraine IDF သုးကါထဲး ဝဲနုာ်လီၤဝဲဒၣ်လၢ Rafah ကီၢ်ဆၢ ဘူးဝဲဒၣ်ဒီး Egypt ဖဲန့ၣ်နီၤ ခးဟးဂီၤဝဲဒၣ်ကါထဲးခံခိၣ်ဝဲဒၣ် ခးဟးဂီၤဝဲဒၣ်ကါထဲးခံခိၣ်မ့ၢ်အိၣ်လိာ်ဖဲလဲၣ်သ့ၣ်ညါလၢၤဘၣ်. အခးဟးဂီၤဝဲဒၣ်ကါထဲးခံခိၣ်နီၤ ဒီးတနံၤညါအံၤစ့ၢ်ကီးအဝဲ အံၣ်စရ့လးခးလီၤတၢ်လၢ Gaza ပူၤ ဖဲဖဲန့ၣ်နီၤ သံဝဲဒၣ်အတၢ်တခါအံၤအံၤ အဝဲဒၣ်တခါအံၤပာ်ဖျါဝဲဒၣ်နီၤ ဟီၣ်ခိၣ်ဂီၤဖဲအံၤနီၤ ပာ်ဖျါဝဲဒၣ်ဒီးဟီၣ်ခိၣ်ဂီၤကနး Hamas ပာ်ဖျါဝဲဒၣ်ဒီးဟီၣ်ခိၣ်ဂီၤကနးလၢအဝဲခးလီၤတၢ်လၢ တဲဝဲဒၣ်လၢအံၣ်စရ့လးသုးအိၣ်တၢ်လီၢ်ဖဲဘူးဝဲဒၣ် Rafah ကါထဲးမ့ၢ်နီၤ ခးဟးဂီၤဝဲဒၣ် တဲဝဲဒၣ်ကန့ၣ် ဒီးလၢအံၣ်စရ့လးနာ်က့န့ၣ် strike လီၤတၢ်လၢ drone မ့ၢ်ဂ့ၤ ဘီယူၤမ့ၢ်ဂ့ၤလၢ Gaza ပူၤန့ၣ်နီၤ သံကိးမုၢ်နံၤလီၤ တနံၤညါအံၤနာ်က့န့ၣ် တဲဝဲဒၣ် ထံဖိကီၢ်ဖိသံကဒီးဝဲဒၣ်တဘျုးဆံဒီးလံနီၤ ပၣ်ဒီးဖိဒံဖိသၣ် ဒ်သိးပသ့ၣ်ညါတၢ်လီၤ ခးကိးမုၢ်နံၤလီၤဒီး ဒ်သိးပတဲန့ၣ် အံၣ်စရ့လးန့ၣ် ခဲကဲ target ဝဲဒၣ် ယယၤစံဝါနီၤ လူၤခွံခွးဝဲဒၣ်အမူနီၢ်လီၤ. ဒီးအံၣ်စရ့လးကိးတၢ်အိၣ်ဖှိၣ်တနံၤညါအံၤလၢ ကိးဝဲဒၣ်တၢ်အိၣ်ဖှိၣ်က့နီၤ တဲဝဲဒၣ်ဘၣ်ဃးလၢ တၢ်ဒီသဒၢဝဲဒၣ်အံၣ်စရ့လးထံကီၢ် ဒီးတၢ်ကတီၤဃာ်ဝဲဒၣ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့ လၢတၢ်ခဲလၢာ်ခဲဆ့ ဘၣ်မနုၤဃိလဲၣ် ခဲခဲန့ၣ် အံၣ်စရ့လးန့ၣ် အဝဲ အအိၣ်ခံတတုၤလီၤစ့ၢ်ကီးဘၣ်မ့ၢ်နီၤ အအိၣ်ခံတတုၤလီၤဘၣ်စံးဒၣ်န့ၣ် ပၣ်ဃုာ်ဝဲဒၣ်လၢ Iran မဟါကအု ပြဿနာ ထီၣ်လၢအဝဲထံၣ်ဧါ တၢ်မၤသံဝဲဒၣ် Haniyeh ဝံၤလီၢ်ခံန့ၣ်နီၤ နနၤယၤပှၤအံၣ်စရ့လးအိၣ်ခိးကွၢ်မ့ၢ် Iran ကခးယၤဆံလၢ Iran အပှၤ အ proxy သကိး ဖဲတၢ်ကပီၤတၢ်ပာ်ဒိၣ်န့ၣ် ကခးယၤဆံလၢမ့ၢ်ဧါ ဒီးအစုအဘျီန့ၣ်လၢ ဘၣ်သ့ၣ်သ့ၣ်လၢအံၣ်စရ့လးန့ၣ် တဲဝဲဒၣ်တအိၣ်ခိးလၢပှၤကခးဘၣ် အဝဲကမၤဆိဝဲဒၣ်သ့က့နီၤ တၢ်ကစီၣ်ပာ်ဖျါဝဲဒၣ်အပိၢ်စၢ်က့န့ၣ် ဘၣ်မနုၤဃိလဲၣ် တၢ်လၢ Iran ကခးဝဲဒၣ်အံၣ်စရ့လးတခါန့ၣ်ဟီဒ်န့ၣ် ကခးန့ၣ်လီၤတံၢ်လံ အိၣ်ဒၣ်လၢတၢ်ဆၢကတီၢ်ဖီခိၣ်လီၤ. အမဲရကၤတၢ်ကစီၣ်နာ်က့ဒီး ဒ်သိးပတဲန့ၣ်နီၤ မ့ၢ်ထံၣ်ဝဲဒၣ် Iran တၢ်ဟူးတၢ်ဂဲၤတကဲးဒီး အဝဲတဲဝဲဒၣ်ဒ်န့ၣ် ကဘူးထီၣ်လံ ဘူးထီၣ်လံကန့ၣ်မ့ၢ်နီၤ ဘၣ်ဆၣ်နာ်က့န့ၣ် ဒ်သိးန့ၣ် Iran တဲဝဲဒၣ်သးကမၤတဘျီညါလၢ surprise မ့ၢ်နီၤ ကမၤန့ၣ်လီၤတံၢ်လံ ဘၣ်ဆၣ်န့ၣ် ကွၢ်ဝဲဒၣ်အကွဲးဘၣ်တထံၣ် အကွဲးကလဲၣ်ပိၢ်စၢ်လၢပတသ့ၣ်ညါဒံးဘၣ် ခဲခဲန့ၣ် အဝဲသ့ၣ်နာ်က့ပကိးဝဲဒၣ်လၢ OIC တၢ်အိၣ်ဖှိၣ် ပကတဲလိာ်သး OIC တၢ်အိၣ်ဖှိၣ်ဟဲကအု ခဲခဲပတဲဆိဝဲဒၣ်လၢအံၣ်စရ့လး အဃိန့ၣ်ဒီး Netanyahu တၢ်အိၣ်ဖှိၣ်တဲဝဲဒၣ်လၢကမၤတၢ်ခဲလၢာ်လၢကဒီသဒၢဝဲဒၣ်အံၣ်စရ့လး ထံဖိကီၢ်ဖိသးကီၢ် ကကနန ဒီးလၢအဝဲသ့ၣ်အိၣ်ကတီၤသးခဲခဲလၢ Iran ကအဲၣ်ထဲးအဖီခိၣ်န့ၣ်နီၤ ဒ်သိးပတဲန့ၣ် အဝဲသ့ၣ်န့ၣ်အိၣ်ဒီးဟီၣ်ခိၣ်တၢ်ပူၤဖီလာ်ဒီး ကတီၤဃာ်ဝဲဒၣ်ထံဖိကီၢ်ဖိကသံၣ်ကသီ ကတီၤဃာ်ဝဲတၢ်လိၣ်တၢ်လဲၤဘျီဒီး industry ဒ်သိးလၢ အဝဲဒၣ် industry လၢအဒိၣ်ထီၣ်လၢအအိၣ်ဝဲဒၣ်ဒီး electronic သ့ၣ်တဖၣ်လၢအအိၣ်ဒီးတၢ်ဘၣ်ယိၣ်ဘၣ်ဘှီအဒိၣ်အမုၢ်သ့ၣ်တဖၣ်န့ၣ်နီၤ ပှၤမၢအ move ကွံာ်ဝဲဒၣ် ပာ်သဒၢကွံာ်အီၤမ့ၢ်နီၤ ဘၣ်ယိၣ်ဝဲဒၣ်လၢတၢ်မ့ၢ်အဲၣ်ထဲးဒီး ကကဲထီၣ်ဝဲဒၣ်တၢ်ဖး သုတကဲထီၣ်ဝဲဒၣ်တၢ်ဖးဒိၣ်တဂ့ၤမ့ၢ်နီၤ ဒ်သိးပတဲန့ၣ်ခဲန့ၣ် အံၣ်စရ့လးန့ၣ် တမံခ့မံသ့ဘ့ဘၣ် ဒီးတမ့ၢ်ဝဲဒၣ်ထဲအံၣ်စရ့လးဘၣ် Lebanon တခီပၤနာ်က့န့ၣ်နီၤ ဒ်သိးပတဲန့ၣ်ဒီး Hezbollah ဒီးအံၣ်စရ့လးမ့ၢ်ခးအသးန့ၣ် ထံဖိကီၢ်ဖိလၢ ပှၤ Lebanese မ့ၢ်နီၤ ပှၤ Lebanon ဖိသ့ၣ်တဖၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်တၢ်ဂ့ၢ်ကီလီၤ အဃိန့ၣ်ဒီး ပဒိၣ်ပပှၢ်တၢ်ကရၢကရိ ကတီၤန့ၢ်ထံဖိကီၢ်ဖိသ့ၣ်တဖၣ်န့ၣ်လၢ ဂ့ၢ်ဂီၤအူ kit ဒ်သိးလၢ emergency ကသံၣ်ကသီအမနုၤမတၤတၢ်လိၣ်တၢ်လဲၤသ့ၣ်တဖၣ်န့ၣ်မ့ၢ်နီၤ ဒ်သိးပတဲန့ၣ် တၢ်ဒုးမ့ၢ်ကဲထီၣ်ဒီးပှၤတရၢန့ၣ်ဟီဒုဒီး ပှၤ Lebanon ထံဖိကီၢ်ဖိဒီး တဘၣ်ဃူဘၣ်ဃးဒၣ်နီတမံၤဘၣ် ဘၣ်ဆၣ်သနာ်က့ဒီး တၢ်ဒုးမ့ၢ်ကဲထီၣ် အဝဲသ့ၣ်ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ ဒီးပဒိၣ်ပပှၢ်သ့ၣ်တဖၣ်န့ၣ် လၢအမူအဒါတၢ်ကရၢကရိသ့ၣ်တဖၣ်န့ၣ်ဒီး စးထီၣ်မၤဝဲဒၣ် ကတဲာ်ကတီၤဃာ်တၢ်လၢထံဖိကီၢ်ဖိအဂီၢ်န့ၣ်လီၤ. ဒီးတၢ်လၢအဂ့ၤတၢၢ်န့ၣ်နီၤ တဲဝဲဒၣ်ကဲအံၤ တၢ်ကစီၣ်ပာ်ဖျါဝဲဒၣ်တၢ်လၢအဂ့ၤတၢၢ်န့ၣ် နဘၣ်ဟီဆံၣ်ဝဲဒၣ် ဘၣ်ဟီဖျိးထီၣ်ဝဲဒၣ် ပှၤ Hezbollah တဖုန့ၣ်လၢန Lebanon အကီၢ်ပူၤန့ၣ်လီၤ. ဘၣ်ဆၣ်သနာ်က့ဒီပုၢ်ဝဲၢ်တညီဘၣ်နီၤ တၢ် Lebanon ကီၢ်ပူၤန့ၣ်ဒီး ဒ်သိးတဲန့ၣ် area အိၣ်ဝဲဒၣ်သၢ area လၢဘၣ်တၢ် control လၢသုးမုၢ်သံၣ်ဘိလၢပှၤ Hezbollah န့ၣ် ဖးအါညါ တၢ်လီၢ် area သၢက့ညါ အဃိန့ၣ်ဒီး အိၣ်နကလဲၤမၢနီၢ်ကံၣ်ဒီးနီၢ်ပျီၢ်န့ၣ် ကဘၣ်ဒုးလိာ်ဒီးသးတပျၢ်လီၤ အဝဲန့ၣ်တညီဘၣ် အန့ၣ်တၢ်မၤသးလၢ Gaza ပူၤန့ၣ် ခးကိးမုၢ်နံၤ ဒီးလၢအကျါန့ၣ် တဲဝဲဒၣ် အဝဲ အံၣ်စရ့လးပှၤမၤထံရူၢ်ကီၢ်သဲး အံၣ်စရ့လး politician တဂၤ တဲဝဲဒၣ်လၢ post လီၤဝဲဒၣ်လၢ အ social media platform ပူၤန့ၣ် တဲဝဲဒၣ်ကလဲၣ် တဲဝဲဒၣ်ဒ်မ့ၢ်နီၤ တဲဝဲဒၣ် တၢ်ဂ့ၤတၢၢ်န့ၣ် ပျဲလီၤဒိသံကွံာ်ဝဲဒၣ်ပှၤ Palestine ထံဖိကီၢ်ဖိလၢ Gaza ပူၤခံကကွဲၢ်န့ၣ် ဂ့ၤကတၢၢ်န့ၣ် ပျဲလီၤဒိသံကွံာ်အီၤန့ၣ်လီၤ. ဆူၣ်ဖးဆူၣ်ညါနီၤ တၢ်ကတိၤထံၣ်ဒုဒီး ဒ်သိးပတဲန့ၣ် ပှၤမ့ၢ်ကွၢ်ဝဲဒၣ်လၢ human right တခီပၤဒုးကမၣ်ဒုးကမၣ်လံ. ဘၣ်ဆၣ်သနာ်က့ဒီးလၢအဝဲဒၣ်အံၣ်စရ့လးတၢ်ပာ်သးအန့ၣ်န့ၣ်ဒီး တၢ်အဒုၣ်အဒါမ့ၢ်မ့ၢ်ဧါ မ့ၢ် Hamas မ့ၢ် Palestine မ့ၢ်အသးပှၢ်အဖိသၣ်အ baby အနၢ်တပၢၢ်ဘၣ်မ့ၢ်ဧါ ဒ်သိးပတဲန့ၣ် ထံဖိကီၢ်ဖိခံကကွဲၢ်ဘျဲၣ်ဒီးသံတနီၤလံဒီး ခံကကွဲၢ်န့ၣ်ဒုးအိၣ်ဒံးတၢ်ဒံး တဲဝဲဒၣ်တၢ်ခံကကွဲၢ်န့ၣ် ပာ်သံလီၤဒိသံကွံာ်လၢ Gaza ပူၤလီၤနီၤ ဒ်သိးပတဲန့ၣ်နီၤ အဝဲဒၣ်ပှၤထံကီၢ်ဂုာ်ကျဲးစၢး လဲၤလိာ်ကျဲၤတၢ်လဲၤလိာ်ဒ်သိးတၢ်မၤစၢၤကလဲၤဝဲနုာ်လီၤ ကသံၣ်ကသီတၢ်အီၣ်တၢ်အီဖိဒံဖိသၣ်နီၤ တအီၣ်ဘၣ်အီဘၣ်လၢလၢလီၢ်ဘၣ်မ့ၢ်ဧါ တၢ်အိၣ်တၢ်ဆိးထံဖိနိဖိ လၢတၢ်ကီတၢ်ခဲခံလၢခံဆံအဖီခိၣ်န့ၣ် ပှၤလၢအဟူးဂဲၤသီဒီးဂုာ်ကျဲးစၢးဝဲဒၣ် UN မ့ၢ်မတၤမတၤမ့ၢ်ဧါ ဒီး လၢနၢ်ဟူဝဲဒၣ်အဝဲအံၣ်စရ့လးပှၤဂဲၤထံရူၢ်ကီၢ်သဲးတဂၤဒ်အံၤ အကိးဝဲဒၣ်ဒီးအမံၤ မ့ၢ်အမံၤအိၣ်ဒီးကဲလဲၣ် မံၤသ့ၣ်ညါလၢၤဘၣ်နီၤ မံၤယါန့ၣ်လိၣ်ဘၣ် တဲဝဲဒၣ်ကဲန့ၣ်မ့ၢ်နီၤ တဲဝဲဒၣ်လၢ ကြၢးပာ်လီၤဒိသံအီၤဒ်သိးလၢကဟ့ၣ်က့ၤဝဲဒၣ် hostage လၢအဖီၣ်န့ၢ်ဝဲဒၣ် ပှၤအံၣ်စရ့လးဖိမ့ၢ်ဂ့ၤ လၢအဝဲဒၣ် Hamas ဖီၣ်န့ၢ်ဝဲဒၣ်ပှၤ hostage သ့ၣ်တဖၣ်န့ၣ် ကပျဲလီၤကွံာ်ဝဲဒၣ်အဂီၢ်န့ၣ်လီၤ. အလံၤတခါန့ၣ် အ post လီၤ တၢ်တခါအံၤ ခဲကပှၤကတဲဒီးယဟးတဲန့ၣ်စူၤဒၣ်အံၤ အအိၣ်ဝဲဒၣ်လၢ Hebrew အကျိာ်မ့ၢ်နီၤ အဝဲအံၤ အကွဲးလီၤဝဲဒၣ်ကဲန့ၣ် ဂ့ၤဝဲဒၣ်လၢဘၣ်ပာ်သံဝဲဒၣ် ပှၤထံဖိကီၢ်ဖိ Palestine ထံဖိကီၢ်လၢ Gaza န့ၣ်လီၤ. လၢတၢ်ကတိၤဒ်န့ၣ်ဖျိးထီၣ်ဒီး post လီၤဝဲဝံၤတဘျီဃီန့ၣ် ကတြၢပာ်နီၤ အမဲရကၤအတအူတန့ၢ် France ဟီ မ့ၢ်အဲကလံၤဟီ တဲဝဲဒၣ်အံၤ တၢ်ကတိၤလၢ ခီပညီပှၤတဂၤဂၤလၢမ့ၢ်အိၣ်ဝဲဒၣ်ဒီးတၢ်ပာ်သးလၢ အဝဲဒၣ်အဲၣ်ဒိးပာ်သံပှၤညီ အဲၣ်ဒိးမၤသံပှၤညီလၢမ့ၢ်တမၤဘၣ်စၢၤဝဲန့ၣ် ခီပညီန့ၣ် အဲၣ်ဒိး ခီပညီန့ၣ် ပံာ်တံၢ်ကျဲပံာ်တံၢ်ပူၤဒ်သိးလၢပှၤကလီၤဒိသံကဲန့ၣ်န့ၣ် အကဲဝဲဒၣ် murder ကဲဝဲဒၣ်တၢ်မၤသံဝဲဒၣ်ပှၤကညီလီၤ. ဒီးမ့ၢ်ဝဲဒၣ် crime လီၤနီၤ မ့ၢ်ဝဲဒၣ် criminal လီၤ တဲဝဲဒၣ်ကဲန့ၣ်မ့ၢ်နီၤ အဃိန့ၣ် တူၢ်တသ့ဘၣ် ဒီးတဲဝဲဒၣ်လၢ အဝဲဒၣ်မၢအဖျိးဝဲဒၣ် post လီၤဝဲဒၣ် လံာ်တၢ်ကတိၤတဖျၢၣ်န့ၣ် မၤလီၤမၢ်ကွံာ်မ့ၢ်နီၤ ဟဲက့ၤ apologize က့ၤဘၣ်ဃးလၢတၢ်ကတိၤတခါအံၤ ဟဲက့ၤပျ့ၢ်ဘၣ်က့ၤအီၤမ့ၢ်နီၤ ဘၣ်ဆၣ်သနာ်က့ အံၣ်စရ့လးမးတခဲဘၣ်နီၤ တဲဝဲဒၣ်မ့ၢ်သ့န့ၣ် သးကပာ်သံဝဲဒၣ်ခံကွဲန့ၣ် သံလၢာ်ဖဲန့ၣ် လိၣ်မၤစၢၤတၢ်နီတမံၤနီၤ အိၣ်သီဒၣ်မူတကိးနီၤ သ့ၣ်ညါလၢၤဘၣ် ဒီးဖဲဖဲအံၤ တနံၤညါအံၤစ့ၢ်ကီးလၢပတဲဝဲဒၣ် IOC နီၤ တၢ်လၢ IOC န့ၣ် အကဲဝဲဒၣ် Organization of Islamic Cooperation OIC နီၤ အကဲဝဲဒၣ်တၢ်ကရၢကရိတဖုလၢ အကဲဝဲဒၣ်ပှၤ Muslim ကရၢကရိသ့ၣ်တဖၣ်န့ၣ် ပာ်ဖှိၣ်သးမ့ၢ်နီၤ cooperation တၢ်မၤသကိးတၢ်ကရၢကရိ organization န့ၣ် အဝဲသ့ၣ်န့ၣ် တကိးတၢ်အိၣ်ဖှိၣ်ဘၣ်ဖးယံာ်လံဒီး အဝဲကိးတၢ်အိၣ်ဖှိၣ်ဖဲဟါနံၤယဲၢ်တၢ်သ့ဝံၤလီၢ်ခံ Iran အပှၤကူၣ်ဘၣ်ကူၣ်သ့ ပှၤစဲအ့ၣ် ဘၣ်မနုၤအဃိလၢ Iran န့ၣ် ဒ်သိးပတဲမ့ၢ်နီၤ ဂုာ်ကျဲးစၢးတ့ဝဲဒၣ် nuclear ဂုာ်ကျဲးစၢးတ့ထီၣ်ဝဲဒၣ်နီၤ ဟးပှဲၤန့ၢ်ဝဲဒၣ် uranium သ့ၣ်တ့ထီၣ်မနုၤမနုၤတမံၤ အိၣ်ဝဲဒၣ်ဒီးပှၤစဲအ့ၣ်ကူၣ်ဘၣ်ကူၣ်သ့န့ၣ် အဝဲဒၣ်ဘၣ်တၢ်ကူၣ်သ့လၢအံၣ်စရ့လးန့ၣ်တဘျုးဂၤလံ အဘူးကတၢၢ်ဟါနံၤယဲၢ်မ့ၢ်ဧါ ဒီးလၢအပူၤကွံာ်ပူၤကွံာ်န့ၣ်နီၤ ဒီးသုးခိၣ်သုးနၢ်သ့ၣ်တဖၣ်န့ၣ်န့ၣ် ဘၣ်တၢ်ကူၣ်သ့အီၤလၢအံၣ်စရ့လး တၢ်ညီနုၢ်အံၣ်စရ့လးန့ၣ် အဝဲမၤတၢ်တကွဲးန့ၣ် ဒ်သိးပတဲန့ၣ် အဝဲဒုးသံပှၤညီ လၢအခိၣ်ဒိၣ်ကတၢၢ်တဂၤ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 ကဲန့ၣ်မ့ၢ်န့ၣ် အဝဲမၤတၢ်တကွဲးန့ၣ် ဒီး Iran ကွၢ်လိတဘၣ်ဘၣ်တၢ်ခါန့ၣ် အဃိန့ၣ်ဒီး ဒ်သိးပတဲန့ၣ်နီၤ အဝဲ တဝီညါအံၤ အကတၢၢ်ဖဲဟါနံၤယဲၢ်တၢ်သံန့ၣ်ဒီး အဝဲဒၣ် OIC နီၤ Organization of Islamic Cooperation န့ၣ် ကိးတၢ်အိၣ်ဖှိၣ်လၢ Saudi Arabia နီၤ ပမ့ၢ်တဲဝဲဒၣ် Saudi Arabia န့ၣ် တၢ်အိၣ်ဖှိၣ်လဲၤထီၣ်ဝဲန့ၣ် ပာ်ဝဲဒၣ် Iran နီၤ ဒီးတၢ်လၢ Iran ဒီး Saudi န့ၣ် အတဘၣ်လိာ်သးဘၣ် မုၢ်ကီၢ်သ့ၣ် ယတဲလၢညါတဘျီလံ စးထီၣ်ဝဲဒၣ်ဖဲ 1967 Arab တၢ်ဒုးဃုသီ ဝံၤလီၢ်ခံန့ၣ် Iran ဒီး Saudi န့ၣ် အတဘၣ်လိာ်သးဘၣ် က့ၤကွၢ်က့ၤလၢ Middle East တခီပၤန့ၣ် ထံကီၢ်လၢအဒိၣ်ခဲခဲန့ၣ် အအိၣ်ဝဲဒၣ် လၢအပြၢလီၤအသးမ့ၢ်နီၤ အပြၢလီၤအသးန့ၣ် Saudi ဒီး Iran ကီၢ်ခံဘ့ၣ်န့ၣ် ပြၢလီၤအသးလၢစံးဘှါယံၤဧါ ပြၢလီၤအသးလၢမ့ၢ်ထံရူၢ်ကီၢ်သဲးဧါ ပြၢလီၤအသးလၢ proxy ဧါနီၤ ဘၣ်မနုၤဃိလၢ Iran န့ၣ် အ proxy န့ၣ် ဒ်သိးပတဲန့ၣ် အိၣ်ဝဲဒၣ်လၢ မ့ၢ် အိၣ်ဝဲဒၣ်လၢ Syria တနီၤ ဒီးလၢ Yemen နီၤ ဘီဒုဒီးလၢ Lebanon နီၤ လၢ ဖီလာ် သ့ၣ်တဖၣ်န့ၣ်မ့ၢ်နီၤ ဒီးလၢ Iraq တနီၤ မ့မ့ၢ်လၢအဝဲဒၣ် Saudi န့ၣ် အ proxy မ့ၢ်နီၤ proxy လၢအဝဲဒၣ် အပှၤခၢၣ်စးန့ၣ် အိၣ်ဝဲဒၣ်လၢ Pakistan, Afghanistan အ proxy အိၣ်ဒီးလၢန့ၣ်တပၤဒီး ဒီးအတဘၣ်လိာ်သးဘၣ်နီၤ အတဘၣ်လိာ်သးဘၣ် ဒီးလၢ အပူၤကွံာ်အနံၣ်ပှဲၤဆံလဲၣ် 40 40 ဘျဲၣ် 50 ဖဲန့ၣ်န့ၣ်လီၤ အဝဲ Saudi န့ၣ် ဟ့ၣ်လီၤဝဲဒၣ်တၢ်ကလုၢ်န့ၣ်ဧါ ကစီၤပၤဖိဂၤန့ၣ်မ့ၢ်နီၤ ဟ့ၣ်လီၤတၢ်ကလုၢ်လၢလဲၤမၤသံဘၣ်ဝဲဒၣ် Iran ပှၤကၠိဖိတဂၤ ဖဲန့ၣ်အၢကတြၢပာ်ဒီးတဘၣ်လိာ်သးဘၣ်နီၤ တုၤလၢခဲခဲအံၤ ဒီးအပူၤကွံာ်ဖဲ 2023 တချုးဝဲဒၣ်လၢ အံၣ်စရ့လးဒီး Hamas ဒုးလိာ်အသးဘၣ်န့ၣ်နီၤ အဝဲဒၣ် Paki လၢအမ့ၢ်ဝဲဒၣ်တရူးန့ၣ် ကျဲၤန့ၢ်ဝဲဒၣ် Iran ဒီး Saudi အတၢ်ဘူၣ်ကကဲထီၣ်ဟီနီၤ အဝဲသ့ၣ်မၤဝဲဒၣ်အဖှၤတမဲာ်ပူၤကၠီလံလၢ ကလဲၤထံၣ်လိာ်သးလၢတရူးကီၢ်ဖဲန့ၣ် လၢအဝဲဒၣ်က shake hand မ့ၢ်နီၤ ကက့ၤဖီၣ်လိာ်က့ၤစုကမၤသကိးက့ၤတၢ် Saudi ဒီး Iran န့ၣ် ဒီးအတၢ်န့ၣ်လၢအဝဲသ့ၣ်ဘူးဃာ်ဝဲဒၣ်အဖှၤတမဲာ် ဆီလီၤဝဲဒၣ်မုၢ်နံၤမုၢ်သီဝံၤကၠီလံနီၤ အိၣ်ကတုၤဃီလီၤ ဘၣ်ယၤအတၢ်န့ၣ်ကဘၣ်ဝဲဒၣ်ဖဲ October အသီ20 something ဖဲဖဲန့ၣ် ဒီးလၢ October 7 သီဒီးတၢ်ပြူထီၣ်ဒီးဝဲဒၣ်လၢ Hamas ဒီးအံၣ်စရ့လးန့ၣ်ဧါ အဃိနီၤလၢန့ၣ် အတၢ်ရဲၣ်တၢ်ကျဲၤတကဲထီၣ်လၢၤ အဝဲတဖီၣ်လၢၤစုတမၤလၢၤ တမၤ အတၢ်ကဲထီၣ်လၢၤဘၣ်မ့ၢ်နီၤ ပှၤပာ်ပတုာ်န့ၢ်အီၤဒီးတုၤလၢခဲခဲန့ၣ် အဝဲတကဲထီၣ်လၢၤဘၣ်နီၤ အနံၣ်လၢ40 50 60ညါ အဝဲသ့ၣ်70ညါလၢအတဘၣ်လိာ်သးဘၣ်န့ၣ်မ့ၢ်နီၤ ဒီးလၢ Iran ဒီး Saudi Arabia န့ၣ် ဒီးဘူးကကဲထီၣ်ဟီလၢတရူးန့ၣ်ကျဲၤတၢ်ဒီး တၢ်ဒုးစးထီၣ်သးလၢ Hamas ဒီးအံၣ်စရ့လးဒီး အတၢ်တကဲထီၣ်လၢၤဘၣ်, တတိကိၢ်လီၤသးလၢၤဘၣ်. ဘျီဒုဒီး အတၢ်တကဲထီၣ်ဝဲဘၣ်တုၤလၢခဲခဲန့ၣ် ဘၣ်ဆၣ်သနာ်က့ဒီး တနံၤညါအံၤအီၤ တၢ်ကစီၣ်ပာ်ဖျါဝဲဒၣ်လၢ နထံၣ်ဘၣ်ဝဲဒၣ်လၢ OIC တၢ်အိၣ်ဖှိၣ်နီၤ, အကဲဝဲဒၣ် Organization Islamic Cooperation တၢ်အိၣ်ဖှိၣ် Saudi န့ၣ်, Saudi ဆ့ၣ်နီၤဖဲ Iran ဆ့ၣ်နီၤဖဲနီၤ, အဆ့ၣ်နီၤအိၣ်ဖှိၣ်လၢရူတဖျၢၣ်ဃီပူၤန့ၣ်သ့ဒ်န့ၣ် ဃးဃ့ တၢ်အိၣ်ဖှိၣ်တခါအံၤသ့နီၤ, တၢ်အိၣ်ဖှိၣ်တခါအံၤဒ်သိးပတဲန့ၣ်မ့ၢ်နီၤ, ဒီးတၢ်အိၣ်ဖှိၣ်တဝီန့ၣ် အဝဲသ့ၣ်တဲတၢ်မနုၤလဲၣ် တၢ်ဂ့ၢ်န့ၣ် အကတၢၢ်ဝဲဒၣ်ဖဲဟါနံၤယဲၢ်တၢ်သံဝံၤလီၢ်ခံန့ၣ်လီၤ မူတကိးသ့ၣ်နီၤ. ဘၣ်မနုၤအဃိလဲၣ် အဝဲဒၣ် Iran န့ၣ် နက့ၤကွၢ်က့ၤတကပၤန့ၣ် အဝဲအတၢ်ရ့လိာ်မုာ်လိာ်ဒီး Europe န့ၣ် ထံကီၢ်သ့ၣ်တဖၣ်န့ၣ် အဂ့ၤအိၣ်ဒံးဒီဒူၣ်ဒံး ဒ်သိးပတဲ France ဧါ မ့ၢ် Germany ဧါ မ့ၢ် Italy ဧါသ့ၣ်တဖၣ်န့ၣ်မ့ၢ်နီၤ, ပှၤတဲ ပှၤဂုာ်ကျဲးစၢးကတိၤဝဲဒ်သိးလၢတၢ်ဒုးသုတလဲၢ်ထီၣ်တဂ့ၤမ့ၢ်ဧါ, တၢ်ဒုးသုတလဲၢ်ထီၣ်တဂ့ၤ, မ့မ့ၢ်လၢအမဲရကၤတဲန့ၣ် တမ့ၢ်လၢ Iran ကနၣ်ဘၣ်, ဘၣ်မနုၤအဃိလဲၣ် အမဲရကၤ support ဝဲဒၣ်အံၣ်စရ့လးမ့ၢ်ဧါ, အဃိန့ၣ်လၢ Europe ဒ်သိးပတဲ France ဧါ မ့ၢ် Germany ဧါ မ့ၢ် Italy ဧါ သ့ၣ်တဖၣ်န့ၣ်မ့ၢ်နီၤ, Europe ထံကီၢ်တနီၤ ဟဲထီၣ်တၢ်အိၣ်ဖှိၣ်ဒီးတဲသကိးစၢၤဝဲဒၣ်လၢ Iran န့ၣ်ဒီး အဝဲဒၣ် ပကတဲလဲၣ် ဟါနံၤယဲၢ်တၢ်သံဝံၤလီၢ်ခံန့ၣ် Iran အိၣ်ဝဲဒၣ်တၢ်ကူၣ်လၢကဒုးဝဲဒၣ်အံၣ်စရ့လးအဃိသတးန့ၣ်ဒီး ပှၤတအဲၣ်ဒိးဝဲဒၣ်လၢကလဲၢ်ထီၣ်ဘၣ်ဒီးပှၤလဲၤ ပကတဲလၢပှၤပှီၢ်ပံာ်သကိးစၢၤဝဲဒၣ် မ့ၣ်အူလၢတၢ်အိၣ်ဖှိၣ်အပူၤဖဲန့ၣ်မ့ၢ်နီၤ, ဒီးလၢအကျါန့ၣ် Russia စ့ၢ်ကီး Russia တဲဝဲဒၣ် Iran န့ၣ်လၢ ဒ်လဲၣ်ဒ်လဲၣ်န့ၣ် အဝဲဒၣ် Iran န့ၣ် ကခးန့ၣ်လီၤတံၢ်လံ, ဒီးအမ့ၢ်ခးဝဲဒၣ်န့ၣ် ကမ့ၢ်ဒၣ်ဒ်သိးလၢအဝဲပှၤမၤဒီးကမၤကၣ်ဝဲန့ၣ်ဝံၤလီၤ, ဒီးတအဲၣ်ဒိးဝဲဒၣ်လၢ ပြဿနာ ကကဲထီၣ်ဝဲဒၣ်တၢ်ဒုးလၢကီၢ်တဘ့ၣ်ဒီးတဘ့ၣ်တဘ့ၣ်တဘျီဒီးကပြၢလၢဘျီဒုဒီး နလီၢ်ခံယလီၢ်ခံကဒုးလီၤအသးကဲန့ၣ်ဒုး ပှၤတအဲၣ်ဒိးဘၣ်အဃိန့ၣ်ဒီး Russia န့ၣ် တဲပလီၢ်ဝဲဒၣ် Iran န့ၣ်လၢ တဘၣ်လဲၤမၤခးတၢ်တုၤလၢထံဖိကီၢ်ဖိလၢအံၣ်စရ့လးထံဖိကီၢ်ဖိသ့ၣ်တဖၣ်န့ၣ် သံအါအါဂီၢ်တဂ့ၤမ့ၢ်နီၤ, ပှၤတရၢန့ၣ် တဘၣ်ဃူဘၣ်ဃးဒၣ်နီတမံၤဘၣ်, ပှၤတရၢန့ၣ် တၢ်ကမၣ်တအိၣ်ဘၣ်မ့ၢ်နီၤ, Russia နာ်က့န့ၣ် တဲဝဲဒၣ် Iran ကဲန့ၣ် ဖဲန့ၣ်နီၤ ပတဲ Russia တဲ အဝဲမတၤလဲၣ် Muslim ထံကီၢ် Islamic ထံကီၢ် ထီၣ်တၢ်အိၣ်ဖှိၣ်တဘ့ၣ်တဘ့ၣ်စ့န့ၣ်တဲ လၢ Europe တဲနီၤ နၤတဲယၤတဲ တဲအါလိာ်သးနီၤ ညံလိာ်သးဖဲန့ၣ် တၢ်အိၣ်ဖှိၣ်အပူၤန့ၣ်ဒီး အကတၢၢ်န့ၣ် Iran comment ဝဲဒၣ်ကဲလဲၣ်နီၤ, Iran တဲဝဲဒၣ်လၢ ဖဲလၢသုကတဲနီၤ I don't care နီၤ, တၢ်တခဲမတဂၤမးတၢ်ဟ့ၣ်ကူၣ်ဘၣ်, တၢ်တခဲမတဂၤမးတၢ်ကတိၤဘၣ် Iran န့ၣ် အမူၣ်န့ၣ်အိၣ်ဝဲဒၣ်လၢအကဘၣ်ဒုးဝဲဒၣ်အံၣ်စရ့လးလီၤ, ထဲတမံၤလီၤလၢအတ ready ဘၣ် တမူတကိးသ့ၣ်, အတ ready ဘၣ်စံးတၢ်န့ၣ် ဒ်သိးယတဲန့ၣ် အဝဲ Iran န့ၣ် အတအိၣ်ဒီးတၢ်စုတၢ်ကဝဲၤလၢအဂ့ၤဘၣ်, ပတဲဝဲဒၣ်တၢ်စုတၢ်ကဝဲၤလၢအဂ့ၤဘၣ်န့ၣ် ထီဘိန့ၣ် ပတဲအဝဲဒၣ် Iran န့ၣ် တ့ထီၣ် drone တ့ထီၣ် missile အတၢ်အိၣ်န့ၣ်အိၣ်လၢ drone ဒီး missile ကျါန့ၣ်လီၤ, အကဘီယူၤအဂ့ၤတအိၣ်ဘၣ်, အ defense လၢအဂ့ၤတအိၣ်ဘၣ် ဒ်သိးပတဲဝဲဒၣ် Russia ဆှၢလီၤန့ၢ်ဝဲဒၣ် S-300 န့ၣ်မ့ၢ်နီၤ, အိၣ်တုၤဝဲဒၣ်လၢ S-400 500 ဒံး, ဒ်သိးပတဲန့ၣ် တၢ်တခါန့ၣ်န့ၣ် အဖီခိၣ်န့ၣ်ဟီဒုန့ၣ် အဝဲ ပကတဲလဲၣ် အတၢ်တအိၣ်ဘၣ်, အတၢ်မ့ၢ်အိၣ်န့ၣ် အကဃ့ Russia မ့ၢ်ဧါ, အတအိၣ်ဘၣ်အဃိန့ၣ်ဒီး Russia ဟ့ၣ်အီၤ, ဒီး Russia ဟ့ၣ်အီၤပှဲၤခိၣ်ပှဲၤခိၣ် မ့ၢ်အတၢ်ကဝးယံာ်အကီၢ်တဘ့ၣ်န့ၣ် ဖးလဲၢ်ကံဘၣ်မ့ၢ်ဧါ, ဒီးအဃိသတးဒီး ဟ့ၣ်လီၤပၠးဒီးတၢ်မၤတံာ်တာ်ဝဲဒၣ် radiation, radio electronic radar သ့ၣ်တဖၣ်န့ၣ် မ့ၢ်ဧါ ဒ်သိးတဲမဟါကအုန့ၣ် တၢ်တရၢန့ၣ် အတၢ်တအိၣ်ဘၣ် အကတ့ဝဲအဂီၢ်န့ၣ် အတၢ်ကူၣ်ဘၣ်ကူၣ်သ့နာ်က့ ဒ်သိးပတဲန့ၣ် အတၢ်အိၣ်နာ်က့ အဝဲ အတၢ်ကရံၣ်ယၤ တၢ်ဖိတၢ်လံၤတအိၣ်ဘၣ် ခီဖျိအဘၣ်တၢ် sanction ဘၣ်တၢ် ban အီၤ ဘၣ်တဆါန့ၢ်အီၤ တၢ်စုတၢ်ဝဲၤ အက့အခီ technology လၢအဂ့ၤဘၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ အဝဲနာ်က့န့ၣ် တကပၤန့ၣ် ဒ်အသးမ့ၢ်မၤလံဒီး ပှၤမ့ၢ်မၤနာ်က့ အ defense တအိၣ်ဘၣ်န့ၣ် အမူခိၣ်မၤနီတချုးဘၣ်, အကစၢ်နာ်က့တ ready ဒံးဘၣ်, ဒီးတဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ် တၢ်ကခးတၢ်တဘျီလီၤ, ကခးတၢ်တဘျီ အိၣ်ခိးလီၤလၢတၢ်ဆၢကတီၢ်လီၤ, တဲဝဲန့ၣ် ကခးတဘျီန့ၣ် လီၤတံၢ်လံ, အိၣ်ခိးလၢတၢ်ဆၢကတီၢ်လီၤ, အခါဖဲလဲၣ်အီၤဒ်သိးပတဲန့ၣ် ပှၤမၤတၢ်ကစီၣ် ပှၤဟံးတၢ်ကစီၣ်ဖိသ့ၣ်တဖၣ်န့ၣ်ဒီး ကွၢ်ဝဲဒၣ်လၢ movement လၢအကဲဝဲဒၣ် Iran တၢ်ဟူးတၢ်ဂဲၤသ့ၣ်တဖၣ်ဒီး ကွၢ်လီၤဝဲဒၣ်လၢ satellite ဒီး မ့ၢ်ထံၣ်ဝဲဒၣ်သုးသးတစဲးဒီးတဲတစဲးယဲလီၤနီၤ, ဘၣ်ဆၣ်သနာ်က့န့ၣ် အဝဲဒၣ် Iran နာ်က့န့ၣ် ခိးဝဲဒၣ် တဲဝဲဒၣ် Iran တဲဝဲဒၣ်လၢသးခိးဝဲဒၣ်လၢတၢ်ဆၢကတီၢ်လၢ အဘၣ်အကြၢးကတီၢ်လၢအသၣ်တထံၣ်ဒီး ကမၤဝဲဒၣ်လီၤမ့ၢ်နီၤ, တမၤဘၣ်န့ၣ်တသ့ဘၣ် ကဘၣ်မၤ ထံဖိကီၢ်ဖိမၢအီၤက့ၤ, ဒီးလၢအ proxy တရၢန့ၣ်န့ၣ် နာ်က့န့ၣ် လၢအပျဲလီၤဝဲတရၢနာ်က့န့ၣ် အဝဲဒၣ်ဘၣ်သူၣ်ဘၣ်သးလၢသးမ့ၢ်ယါန့ၣ် နဲနအိၣ်လီၢ်ခံနဘၣ်ခးထွဲယံၤမ့ၢ်ဧါ, ကဘၣ်မၤဖှိၣ်ဝဲ ပိၢ်စၢ်ဒ်သိးပတဲမကီး မဟါကပတဲဝဲဒၣ်လၢ major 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 battle မ့ၢ်နီၤ, တၢ်ဒုးပာ်ဖှိၣ်ယံၤန့ၣ်မျိုးန့ၣ် ဒ်သိးတဲမဟါန့ၣ်အဃိန့ၣ် Iran တဲဝဲဒၣ်လၢတၢ်အိၣ်ဖှိၣ်ပူၤန့ၣ်နီၤ အဝဲသးတခဲဘၣ်, ကဘၣ်ခးကဘၣ်ခးတၢ်တဘျီလီၤ, မ့ၢ်အကလဲၢ်ထီၣ်ဧါ, အတလဲၢ်ဘၣ်ဧါ, တသ့ၣ်ညါဘၣ် နၢ်ပၢၢ်ဘၣ်တခါန့ၣ်မ့ၢ်နီၤ, ဒီးန့ၣ် တၢ်လၢပှၤလၢအကျဲၤတၢ်ကျဲၤဒီးကျဲၤလီၤ ပှၤလၢအပှီၢ်ပံၤတကိးစဲၤကျါဒီးပှီၢ်ပံၤလီၤ ပှီၢ်ပံၤန့ၣ်န့ၣ်နၢ်ပၢၢ်ဘၣ်နီၤ, Iran ဒုဒီးဘၣ်မနုၤဃိလဲၣ် အ move ကဲန့ၣ်လၢကအိၣ်ဝဲဒၣ်လၢ ကဘၣ်မၤကၤလီၤ ကဘၣ်မၤဆၢလီၤ, အိၣ်ဒၣ်လၢနၤနၤယၤယၤပှၤပကအိၣ်ခိးကွၢ် ဒီးလၢအံၣ်စရ့လးနာ်က့န့ၣ် အိၣ်ကတဲာ်ကတီၤသးလၢကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်တခါအံၤစ့ၢ်ကီး, ဒီးလၢခိးခိးဝဲဒၣ်န့ၣ် အဝဲခိးမ့ၢ်တကဲဘၣ်ဒီးန့ၣ် အိၣ်ခံမ့ၢ်တတုၤလၢၤဘၣ်ဒီး မ့ၢ်ယါဆိဝဲဒၣ် Iran ဒီးသ့စ့ၢ်ကီးလီၤ, ဘၣ်မနုၤဃိလဲၣ် အါစုအါဘျီန့ၣ် အံၣ်စရ့လးန့ၣ် အဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢကဆိကမိၣ်ဝဲဒၣ်လၢ ယဘၣ်မၤဆိ ယမ့ၢ်တမၤဆိဘၣ်ဒီး အဝဲပကဟဲမၤယတၢ်တၢ်လီၤအဃိန့ၣ် ယကမၤ ဝံၤညါဃီဃီ, မ့ၢ်မၤလၢအဝံၤညါဒီးကဘၣ်ဝံၤဖိသၣ်ကလဲၣ်နီၤ ဘၣ်ခိးကွၢ်ထံၣ်ဒီးမူတကိးသ့ၣ်, တတၢ်ဒုးဒုးတၢ်ဒ်သိးပတဲန့ၣ် ဘၣ်ဃးလၢ Middle East ခါန့ၣ်ဒီး မ့ၢ်ဒုးကွၢ်တဲဒုး အကဲအစိၤရၣ်မ့ၢ်နီၤ ကီၢ်ကပၣ်ဃုာ်ဝဲဒၣ်တဘျုးဘ့ၣ်ညါ, ဒီး Iran န့ၣ်က့တဲဝဲဒၣ် သးမ့ၢ်ဒုး သးမ့ၢ်ခးဝဲဒၣ်အံၣ်စရ့လးခဲတဘျီအံၤန့ၣ်နီၤ အတမ့ၢ်ဝဲဒၣ်ထဲလၢသးခးဆၢတၢ်လၢ ဟါနံၤယဲၢ်အဂီၢ်ဘၣ်, တမ့ၢ်ဝဲဒၣ်လၢသးခးတၢ်လၢထဲလၢ Iran အဂီၢ်ဘၣ်, တဲဝဲဒၣ်သးကခးဝဲဒၣ်လၢ Middle East ထံကီၢ်သ့ၣ်တဖၣ်လၢ အဝဲသ့ၣ်ကိးအသးလၢအဝဲဒၣ် Islamic OIC မ့ၢ်နီၤ ပှၤ Islamic ပှၤ Muslim သ့ၣ်တဖၣ်န့ၣ် လၢအိၣ်ဝဲဒၣ်လၢ Middle East သ့ၣ်တဖၣ်န့ၣ်အဂီၢ်န့ၣ်လီၤ. တဲဝဲဒၣ်ကကန့ၣ်, အဃိဒီးပဘၣ်ကွၢ်ထီၣ်ဝဲဒၣ်ထံၣ်ဒီးနီၤ ကမၤဝဲဒၣ်ကကလဲၣ်, ဒီးပတဲန့ၣ်ဒီး ကပိၢ်ထီၣ်ကပိၢ်ထီၣ်ဒီးကလၢဒီးတနွံလံတပိၢ်လၢၤနီတဘျီဘျီဘၣ်, ဒီးဘၣ်လၢသးပ့ၤနီၣ်ဘၣ်သးဃဲၤဒီးပိၢ်ထီၣ်ဃဲၤနာ်က့ဒီး ပတဲတဘၣ်ဘၣ်တၢ်လၢပှၤကျဲၤဝဲတရၢဒီး ပှၤကျဲၤလဲၤလူအဃိဒီး ဘၣ်သ့ၣ်သ့ၣ်ဒီးပှၤကျဲၤဒီးကခုၣ်လီၤကဘၣ်လီၤသ့သ့, ယဆိကမိၣ်သးလၢအကခုၣ်ဒုးတညီညီဘၣ်. အဃိန့ၣ်ဒီး တၢ်အိၣ်ဖှိၣ်ပူၤပှၤတဲတဲအီၤနာ်က့ဒီး အကတၢၢ်န့ၣ် အတဲဝဲကဲန့ၣ်အဃိန့ၣ် ဖျါသးလၢ အမျးကယၤန့ၣ် အါဝဲဒၣ်လၢ ကဘၣ်ခးလီၤ. တၢ်ဒုးဒုးကဘၣ်ကဲထီၣ်လီၤ. တၢ်မ့ၢ်အကလဲၢ်ဆံးရၤလဲၣ် အကလဲၢ်နဲလဲၣ်အီၤန့ၣ် မတဂၤမးအမၤခးတဘူၣ်ဘၣ်. ပှၤတဲဒုးပှၤတဲ နာ်က့ပှၤတဲမ့ၢ်တန့ၢ်ဘၣ်ဒီး အိၣ်လၢ အအိၣ်က့ၤဝဲဒၣ်လၢအံၣ်စရ့လးဒီး Iran စုပူၤ, ဒီးအဝဲဒၣ်အိၣ်က့ၤဝဲဒၣ်လၢ Iran ဒီး Iran အစ့ၢ်ကီး Iran အ proxy ဒီးအိၣ်က့ၤဝဲဒၣ်လၢအံၣ်စရ့လးအ sponsor အမဲရကၤသ့ၣ်တဖၣ်အစုပူၤန့ၣ်လီၤ. ဘၣ်ဃးဝဲဒၣ်လၢတနံၤညါအံၤ မၤန့ၢ်ဝဲဒၣ်တၢ်ကစီၣ်နီၤ. ဒ်သိးယတဲန့ၣ် အဝဲဒၣ် Iran ဟီဒုဒီး ပတဲလၢအဝဲဟီဒုဒီး တ ready ဘၣ်တခါက့ၤ, အဃိန့ၣ် အိၣ်ခိးဝဲဒၣ်တၢ်ဆၢကတီၢ်လၢအသၣ်လၢအဘၣ်ဒ်သိးပတဲန့ၣ်လီၤ. ဃ့ဝဲဒၣ် Russia ကဘီယူၤခါန့ၣ်ဒီး ဟဲတတုၤဒံးက့ၢ်ဘၣ်နီၤ. အမ့ၢ်နမ့ၢ်က့ၤကွၢ်က့ၤန့ၣ် တမူတကိးသ့ၣ် နမ့ၢ်က့ၤကွၢ်က့ၤန့ၣ် အဝဲ Iran န့ၣ် အတၢ်စုတၢ်ကဝဲၤအိၣ်လၢအတ့ထီၣ်ဝဲန့ၣ် drone missile တရၢန့ၣ်လီၤ. အ defense လၢအဂ့ၤတအိၣ်ဘၣ်. အဃိသတးန့ၣ် အဃ့ Russia တၢ်ဒီး Russia ဟ့ၣ်လီၤအီၤနီၤ. အဃိန့ၣ်ဒီး နတၢ်တအိၣ်ဘၣ်န့ၣ် ပှၤမ့ၢ်ခးနၤ နကဒီသဒၢနမူကပိာ်ကဲလဲၣ်, နကဒီသဒၢနထံဖိကီၢ်ဖိကဲလဲၣ်. အဃိန့ၣ် ကဘၣ်နၢ်ထံဒံးဝဲသ့ မ့ၢ်ယၤ နဘၣ်မၤဝဲကဲနီၤ. အဃိန့ၣ် မၤဝဲတဘူၣ်ဒံးဘၣ်. အဃိန့ၣ် တပိၢ်ထီၣ်ဒံးဘၣ်မ့ၢ်နီၤ. ဒီးတခါ အဝဲအံၤလၢ အဝဲတၢ်တဂၤန့ၣ်လၢ Houthis သုးခိၣ်တဂၤအံၤနီၤ မ့ၢ်အမံၤဒီးကဲလဲၣ် သးပ့ၤနီၣ်တကဲး တၢ်တဂၤအံၤမ့ၢ် အဝဲ ပၢၢ်ထီၣ်န့ၣ် တဲဝဲဒၣ်လၢတနံၤညါအံၤနာ်က့န့ၣ် တဲဝဲဒၣ်သးခးဝဲဒၣ်ကဘီ ကဘီလၢပီၣ်လဲၣ်ဂီၤမ့ၢ်နီၤ military ပီၣ်လဲၣ်ဂီၤန့ၣ် ပီၣ်လဲၣ်ဂီၤဖဲန့ၣ်န့ၣ်နီၤ လၢခးညီနုၢ်ဝဲချံလ့ၣ်လိၤသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်သးခးပျဲလီၤဝဲဒၣ် drone ဒီး missile န့ၣ် တဲဝဲဒၣ်လၢ ခးဝဲဒၣ်အမဲရကၤသုးကဘီထံခံဘ့ၣ် မ့ၢ်အဘၣ်ဒိဧါ အလီၤစၢၢ်အီၤဒုး တတဲဖျါဝဲရှဲရှဲဘၣ် တဲဝဲဒၣ်လၢသးခးန့ၣ်လီၤ. ဒီးတကးဒံးဘၣ်ခးစ့ၢ်ကီးဝဲဒၣ်ဒီးချံလၢအတီဝဲဒၣ် logic မ့ၢ်နီၤ ချံဝံစိာ်တီဆှၢကဘီဖးဒိၣ်ကျါန့ၣ်မ့ၢ်နီၤ container ကဘီကျါန့ၣ်န့ၣ် တဘ့ၣ်လၢအဝဲထီဝဲဒၣ်မတၤဒုးနီၣ်တယၢ်လဲၣ် ထီဝဲဒၣ် Liberia နီၣ်တယၢ်န့ၣ်လီၤ. ဒီးလၢအဝဲတဲဝဲဒၣ်လၢသးခးဝဲဒၣ်အမဲရကၤကဘီခံဘ့ၣ်န့ၣ် ခီဖျိသးလၢ ကဘီတခါန့ၣ် ဟဲဝဲဒၣ်ဒ်သိးလၢ ကဟဲတၢ်မၤစၢၤ ဟဲဝဲဒၣ်ဒ်သိးလၢကကဲတၢ်မၤစၢၤလၢအံၣ်စရ့လးအဂီၢ်မ့ၢ်နီၤ အဃိန့ၣ် ဘၣ်ခးန့ၣ်လီၤ. တဲဝဲဒၣ်န့ၣ် ဘၣ်ဆၣ်နာ်က့ဒီးလၢအမဲရကၤတခီပၤဒုးတတဲဝဲဒၣ်လီၤတံၢ်လီၤဆဲးဘၣ် ဘၣ်ဃးလၢတၢ်ကစီၣ်တခါအံၤ လၢအဝဲဒၣ် Yemen Houthis တဲဝဲဒၣ်လၢသးခးဝဲဒၣ်အမဲရကၤကဘီန့ၣ် ဘၣ်ဆၣ်သနာ်က့ဒီး အမဲရကၤတၢ်ကစီၣ်တခါပာ်ဖျါဝဲဒၣ်လၢ အမဲရကၤတခီပၤန့ၣ် တဲဝဲဒၣ်လၢ တနံၤညါအံၤစ့ၢ်ကီး ခးဝဲဒၣ် ခးပိၢ်ဖးဝဲဒၣ် missile သၢဖျၢၣ် drone ခံဘ့ၣ်လၢပီၣ်လဲၣ်ဂီၤန့ၣ် ဘျီဒီးခးလီၤစ့ၢ်ကီးဝဲဒၣ်လၢ Houthis အသုးတၢ်လီၢ်န့ၣ်လီၤ. တဲဝဲဒၣ်ကန့ၣ် အဃိန့ၣ်ဒီး ဘၣ်ဒီးကလိၤလီၤအသးဒီးလၢ Houthis တဲဝဲဒၣ်သးပျဲလီၤ drone သးခး missile တခါန့ၣ်လီၤ. အဃိန့ၣ် အမဲရကၤဟီဒုဒီးတဲဝဲဒၣ်လၢသးခးပိၢ်ဖးစ့ၢ်ကီးန့ၣ်မ့ၢ် ဘၣ်သ့ၣ်သ့ၣ်အခးဝဲဒၣ်အမဲရကၤကဘီန့ၣ်တဘၣ်ဘၣ် ကဘၣ်တစဲးတမှဲအတဘၣ်ဘၣ် တသ့ၣ်ညါဘၣ်မ့ၢ်နီၤ တဲဝဲဒၣ်လၢသးခး ဘၣ်မနုၤလဲၣ်ခးဒီယုၢ်ဒီး ဘၣ်ဒီးတဲန့ၣ်မ့ၢ်နီၤ ဒီးလၢ Lebanon တခီပၤန့ၣ်နီၤ စးထီၣ်လၢအဝဲဒၣ်အလါတဆံတၢ်ဒုးလၢ Hamas ဒီးအံၣ်စရ့လၢ Gaza အပူၤန့ၣ် တဲဝဲဒၣ်ဒ်အံၤ Lebanon နာ်က့န့ၣ် Hezbollah သ့ၣ်တဖၣ်န့ၣ် ခးလီၤဝဲဒၣ်မျိာ်မ့ၢ်နီၤ missile သ့ၣ်တဖၣ်န့ၣ်လၢ မ့ၢ် long range ဧါ short range ဧါ ယံာ်ဧါဘိဧါန့ၣ်န့ၣ် တစှၤန့ၢ်ဒံးဝဲဒၣ်အဖျၢၣ် 7500 ဘၣ်န့ၣ်လီၤ. တစှၤန့ၢ်ဝဲဒၣ်ဖျၢၣ် 7500 ဘၣ်န့ၣ်လီၤ. ဒီးလၢအကျါန့ၣ်ဟီဒုဒီး ဒ်သိးန့ၣ် တနီၤဒု တလီၤတဲာ်ဝဲဒၣ်လၢအဝဲအံၣ်စရ့လးကီၢ်ပူၤခဲလၢာ်ဘၣ်, လီၤတဲာ်တနီၤ, ဒီးအဝဲအံၣ်စရ့လးခးပိၢ်ဖးတနီၤ, ဒီးအဝဲတနီၤဒုဟဲတတုၤဘၣ်, လဲၤလီၤတဲာ်ဝဲဒၣ်လၢ Syria ကီၢ်ပူၤအိၣ်စ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ်ကန့ၣ်တခါ အဝဲအံၤမ့ၢ်နီၤ တဟါညါအံၤ ဘၣ်ထွဲဘၣ်ဃးဝဲဒၣ်လၢတၢ်ကစီၣ် လၢတၢ်ဒုးမဲာ်သၣ်တဘ့ၣ်ခံဘ့ၣ်ဒီး ပြဿနာ တၢ်အိၣ်ဖှိၣ်တၢ်ကျဲၤတၢ်တဲဝဲဒၣ်သ့ၣ်တဖၣ်န့ၣ် ဒီးပတဲန့ၣ် ပှၤလၢအပှီၢ်ပံာ်သရၣ်ဒီးပှီၢ်ပံာ် ပှီၢ်ပံာ်န့ၣ် ပတသ့ၣ်ညါဘၣ်နီၤ လၢအ move အိၣ်လၢကခးဒိၣ်န့ၣ်ကခးလီၤနီၤ. အဃိန့ၣ် ပကကွၢ်စၢ်ကွၢ်ဒီး ပကဟဲ keep share န့ၢ်လိာ်သး တနံၤဒီးတနံၤ မ့ၢ်လဲၤတုၤကလဲၣ် မၤဟဲကလဲၣ် မ့ၢ်လီၤပံာ်လဲၣ်ဒီး ပှၤတနီၤသံကွၢ်ယၤဒီး မ့ၢ်တၢ်ဒုးဒုး ယဆိကမိၣ်သး အံၣ်စရ့လးကဒုးတၢ်တသီခံသီဒီး Hamas မ့ၢ်သးအံၣ်စရ့လးပျၢ်ဝဲလၢဆံးဆံးတလါလံက့ၤမ့ၢ်ဧါ, မၤမၤတၢ်ကပီၤထီၣ်ဒီး Ukraine ခံလီၤ. တၢ်ဒုးတၢ်ကစီၣ်အိၣ်လၢအနံၣ်နံၣ် အနံၣ်ယံာ်လါယံာ်ကဲဘျီ ပှၤကနၣ်တၢ်ကျါန့ၣ် ကနၣ်မံကနၣ်မံလီၤ တယာ်တၢ်ခိၣ်တၢ်မဲတဘၣ်ယံၤဘၣ်ဒီးနီၤ ဟဲသံကွၢ်ဝဲဒၣ်ဒီးမၤကၢ်လီၤဝံၤလံဧါ. တယတဲဝံၤဝဲလဲၣ်ဒီး ခးမီၤကိးမုၢ်နံၤလီၤမးန့ၣ်နီၤ ခးမီၤကိးမုၢ်နံၤလီၤ အဃိန့ၣ် မ့ၢ်ကခးဒီးပသီလဲၣ် ပကဟဲshareန့ၢ်လီၤသး မိၢ်ပၢ်သရၣ်သမါလၢကနၣ်ဝဲဒၣ်ပှၤထံပှၤကီၢ်ဒုးတၢ်ယၤတၢ်သ့ၣ်တဖၣ်န့ၣ်နီၤ အဝဲသးစူၤဟ့ၣ်ဂံၢ်ဟ့ၣ်ဘါ subscribe ကီၢ်က့ၢ်နီၤ subscribe တူၢ်လိာ်ဝဲဒၣ်ဒၢလၢဖိသသူဖိ တၢ်ကစီၣ်မ့ၢ်ဟဲပ့ၢ်လီၤမဲာ်န့ၣ် အဝဲဒၣ်ဟဲဖျိးထီၣ်လၢနphoneပူၤ ဟဲဖျိးထီၣ်လၢန computer ပူၤ န TV ပူၤ ဒီးတလဲၤပူၤနၤဘၣ်န့ၣ်လီၤ. ဟါလၢယလဲၤလၢဂ့ၤတၢ်ဘျုး